တၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူ ဒီးယွၤ, တၢ်အရ့ဒိၣ်လံာ်စီၤယွၤတအိၣ်. ပှၤတနီၤလၢတၢ်လုၢ်အီၣ်သးပမုၢ်ဂီၤ, ဂုာ်ကျဲးစၢးကပၢၤယွၤခိၣ်တုၤခီ, ဟၢအုၣ်ကီၢ်စှၤတဲထီၣ်ဝဲဒ်အံၤ, တၢ်အိၣ်မူဟီၣ်ခိၣ်ကီၢ်နၢ်ဒိၣ်လဲၣ်. တမ့ၢ်တုၤဘၣ်လၢကီၢ်ဒ်အမဲရကၤ, တမ့ၢ်တုၤဘၣ်လၢကီၢ်မုၢ်အီစထြ့လယါ, တၢ်ကီၢ်ခဲဒ်အံၤတမ့ၢ်ကအီၤ, ဆိကမိၣ်ခါထီၣ်ဆူထံဂုၤကီၢ်ဂၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်န့ၢ်စီၤယွၤတအိၣ်. တၢ်လီၢ်လၢတၢ်ကွၢ်ဆၢၣ်မဲာ်တအိၣ်အလီၢ်, တၢ်လီၢ်လၢတၢ်ကိၢ်တၢ်ဂီၤတအိၣ်အလီၢ်, ကအိၣ်ဝဲနီတပူၤတံၢ်သကိး, တိၢ်နီၣ်ဟီၣ်ခိၣ်အံၤတမ့ၢ်တၢ်ညီ မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်န့ၢ်စီၤယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်န့ၢ်စီၤယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်န့ၢ်စီၤယွၤတအိၣ်. တၢ်ဆိကတၢၢ် ပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်ဟါဒီးကတီၢ်နၣ်ရံၣ်ခဲအံၤ ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကမၤလိဘၣ်ဒံးအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ဒီးဒ်န့ၣ်အသိး ပစံးဘျုးဆိဘၣ်ဒံးမုၢ်ဟါဒီးကတီၢ်နၣ်ရံၣ်ခဲအံၤ ပခိၣ်ပနၢ်ကိးဒ်နီၢ်ဂၤဒဲး လၢကဆှၢပှၤလၢကစၢ်သးဘိယွၤအဂီၢ်ထံးမဲာ်ညါမ့ၢ်ဂ့ၤ, ယွၤအပှၤဂီၢ်မုၢ်လၢကမၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢကကတိၤတၢ်ဒီးပှၤလၢမုၢ်ဟါဒီးကတီၢ်နၣ်ရံၣ်ခဲအံၤ, ပစံးဘျုးဘၣ်သုဒိၣ်မး, မ်ကစၢ်ယွၤတၢ်ဆိၣ်ဂ့ၤအါ ကလီၤဘၣ်လၢ်လၢသုလိၤထူထူတီတီန့ၣ်တက့ၢ်. အဆိကတၢၢ်န့ၣ် ပကရူၢ်သကိးပမီထိၣ် မ့ၢ်ဝံၤဒီးပကအိးထီၣ်ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ လၢတၢ်မၤလိကစၢ်ယွၤကလုၢ်ကထါတဘျီညါလၢတၢ်ထုကဖၣ်န့ၣ်လီၤ. လံာ် 1 ၡမူၤအ့လး အဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်ဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ်ပၢ်အိၣ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးက့ၤနၤဒိၣ်မး, နအဲၣ်ပှၤ, နဆိၣ်ဂ့ၤပှၤ, နဟ့ၣ်ပှၤမုၢ်နံၤမုၢ်သီတၢ်ဆၢကတီၢ်တၢ်ခွဲးတၢ်ယာ်သ့ၣ်တဖၣ်, ပမူပလဲၤပက့ၤပဖံးပမၤ ဒ်တၢ်ဘၣ်ပသးဒၣ်ပဝဲစ့ၢ်ကီးန့ၣ်လီၤ. လီၤလီၤဆီဆီလၢမုၢ်ဟါဒီးကတီၢ်နၣ်ရံၣ်ခဲအံၤစ့ၢ်ကီး, ကစၢ်သးဘိယွၤဧၢ, ပဟဲဒီးပာ်ဖှိၣ်ထီၣ်ပသး လၢပကမၤလိသကိးနကလုၢ်ကထါတၢ်မ့ၢ်တၢ်တီအဂီၢ်စ့ၢ်ကီးန့ၣ်လီၤ. မုၢ်ဟါဒီးကတီၢ်နၣ်ရံၣ်ခဲအံၤ နကလုၢ်ကထါတၢ်မ့ၢ်တၢ်တီ လၢကသီၣ်ထီၣ်လၢပသရၣ်ဒိၣ်နီၢ်ကစၢ်ဒၣ်ဝဲစ့ၢ်ကီး, မ်ကမ့ၢ်တၢ်လၢအခီဖျိသးလၢကစၢ်သးဘိယွၤအအိၣ်တကးဒံးဘၣ်, ပဝဲလၢပဒိကနၣ်တၢ်သ့ၣ်တဖၣ်စ့ၢ်ကီး, ကစၢ်သးဘိယွၤလၢကဖှူပှၤလၢအသးမုၢ်စီဆှံ, ဒီးကဒုးနၢ်ပၢၢ်အါထီၣ်ဘၣ်ဒံးပှၤ လၢကလုၢ်ကထါတၢ်မ့ၢ်တၢ်တီကသ့န့ၢ်မၤစၢၤဘၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ, လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီး, ကစၢ်သးဘိယွၤကဆိၣ်ဂ့ၤဘၣ်အီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိ, ဒီးလၢသူၣ်လၢသးတကးဒံးဘၣ် ဖှူဘၣ်လၢနသးမုၢ်စီဆှံ, မုၢ်ဟါဒီးကတီၢ်နၣ်ရံၣ်ခဲအံၤတၢ်လၢ နသးအိၣ်တဲပှၤသ့ၣ်တဖၣ်စ့ၢ်ကီး တဲပှၤဒီးဒုးနၢ်ဟူဘၣ်ပှၤစ့ၢ်ကီးန့ၣ်တက့ၢ်. ကစၢ်ယွၤအကလုၢ်ကထါတၢ်မ့ၢ်တၢ်တီမ့ၢ်တၢ်လၢအဒိၣ်ဝဲယိာ်ဝဲဒိၣ်မးန့ၣ်လီၤ. ပဘုးအီၤတတုၤပဖီၣ်အီၤတဝးဘၣ်သနာ်က့ဒီး, ကစၢ်သးဘိယွၤကပျဲသးမုၢ်စီဆှံဒုးနၢ်ပၢၢ်ပှၤ, ဒီးတၢ်လၢပကနၢ်ဟူအီၤခဲလၢာ်စ့ၢ်ကီး ပကနၢ်ပၢၢ်အီၤ လၢသးမုၢ်စီဆှံအတၢ်ဒုးနၢ်ပၢၢ်ပှၤကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီး, ပအိၣ်စ့ၢ်ကီးဒီးစဲးဖီကဟၣ်လၢဘၣ်တၢ်သူစွဲအီၤ တကတီၢ်ဘၣ်တကတီၢ်, ဒီးဒ်န့ၣ်အသိးပအိၣ်စ့ၢ်ကီးဒီးပသရၣ်မုၣ် လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ပပုၢ်သ့ၣ်တဖၣ်လၢကွၢ်ထွဲန့ၢ်ပှၤတၢ်ဂီၤမ့ၢ်ဂ့ၤ, ပဖံဖံလၢကဆှၢပှၤလၢတၢ်ဒ့မ့ၢ်ဂ့ၤ အိၣ်စ့ၢ်ကီးဝဲဒၣ်န့ၣ်လီၤ. ဆိၣ်ဂ့ၤဘၣ်တၢ်ပီးတၢ်လီလၢကဘၣ်တၢ်သူအီၤခဲလၢာ်စ့ၢ်ကီး, မ်ကမ့ၢ်ဒၣ်ဝဲလၢကစၢ်သးဘိယွၤအလၤကပီၤအဂီၢ်, အဒိၣ်ကတၢၢ်ကစၢ်သးဘိယွၤအကလုၢ်ကထါကရၤလီၤဘၣ်ဒံးအသး လၢဟီၣ်ခိၣ်ဒီတဘ့ၣ်ညါကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပတၢ်ဘူၣ်တၢ်ဘါအဒိၣ်ကတၢၢ် လၢအမ့ၢ်ဝဲဒၣ်တၢ်မၤလိကစၢ်ယွၤအကလုၢ်ကထါတၢ်ရဲၣ်တၢ်ကျဲၤတဘျီညါအံၤစ့ၢ်ကီး, ပအးလီၤလၢနစုပူၤလၢာ်လၢာ်ဆ့ဆ့န့ၣ်လီၤ. ပၢပၢဆှၢက့ၤက့ၤအပှၤဒ်တၢ်ဘၣ်နသး, ပဃ့ခီဖျိနဖိခွါကစၢ်ယ့ၣ်ၡူးခရံာ်မံၤလီၤပၢ်လၢမူခိၣ်ဧၢ, အၤမ့ၣ်. ခဲအံၤ လၢတၢ်သးဝံၣ်စံးထီၣ်ပတြၢၤသကိးကစၢ်ယွၤအဂီၢ်န့ၣ်, ပကသးဝံၣ်စံးထီၣ်ပတြၢၤသကိးကစၢ်ယွၤဖဲ လံာ်သးဝံၣ်အနီၣ်ဂံၢ် နီၣ်ဂံၢ် 1, ဒ်ပသးဝံၣ်ညီနုၢ်တ့ၢ်အီၤအသိး, လံာ်သးဝံၣ်အနီၣ်ဂံၢ် နီၣ်ဂံၢ် 1, ပထီၣ်သရိာ်ဘါယွၤမုၢ်, အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ယသးကစံးဒိၣ်လဲၣ်, တပှၤစံးယၤ တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤယွၤပှၤဂီၢ်မုၢ် ပှၤစီဆှံသ့ၣ်တဖၣ် လၢသးဝံၣ်စံးထီၣ်ပတြၢၤကစၢ်ယွၤမ့ၢ်ဂ့ၤ, ပဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်အီၤဒိၣ်မးန့ၣ်လီၤ. မုၢ်ဟါဒီကတီၢ်နၣ်ရံၣ်ခဲအံၤ, လၢတၢ်ဟံးန့ၢ်သကိးသးတၢ်ဂံၢ်တၢ်ဘါ ဒီးတၢ်မၤလိသကိးကစၢ်ယွၤကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ် လံာ်စီဆှံတၢ်မ့ၢ်တၢ်တီအိၣ်ဖျါဒၣ်ဖဲ လံာ်ယိၤဟၣ်အဆၢဒိၣ် 11 အဆၢဖိ 15, လံာ်ယိၤဟၣ်အဆၢဒိၣ် 11 အဆၢဖိ 15, ဒီးယတအိၣ်ဘၣ်ဖဲန့ၣ်, ဒီးယသးခုလၢသုဂီၢ်, ဒ်သိးသုကနၣ်တၢ်လီၤ. ဘၣ်ဆၣ်မ်ပလဲၤဆူအအိၣ်တက့ၢ်. ပကဖးကဒီးသီတဘျီ လံာ်ယိၤဟၣ်အဆၢဒိၣ် 11 အဆၢဖိ 15, ဒီးယတအိၣ်ဘၣ်ဖဲန့ၣ်, ဒီးယသးခုလၢသုဂီၢ်ဒ်သိးသုကနၣ်တၢ်လီၤ. ဘၣ်ဆၣ်မ်ပလဲၤဆူအအိၣ်တက့ၢ်. မ်ကစၢ်ယွၤဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. ခဲပက့ၤလီၤက့ၤတၢ်ဆၢကတီၢ်လၢပပၢ်သရၣ်ဒိၣ်အစုပူၤလၢပှဲၤန့ၣ်လီၤ. ပကစၢ်ခရံာ်သးဘိ, ဖဲအအိၣ်ဒီးအပျဲၢ်အဘီၣ်, တဘျီဂ့ၤတဘျီဂ့ၤ, တၢ်ကတိၤလၢဒုးသ့ၣ်နီၣ်ထီၣ်က့ၤပှၤဒုး မ့ၢ်ဒၣ် Shalom, peace be with you. မ်တၢ်ဃူတၢ်ဖိးအိၣ်ဒီးသုတက့ၢ်. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤ, ပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသးကစၢ်အတၢ်အၢၣ်လီၤအါထံၣ်ကျါန့ၣ်, မ်ခရံာ်အတၢ်ဃူတၢ်ဖိး ပၢၤပဝဲသ့ၣ်တဖၣ် ပသးမျးကယၤပှဲၤပှဲၤန့ၣ်တက့ၢ်. တၢ်ဘျုးဒိၣ်မးလီၤ. ဟါဒီးဆၢကတီၢ်နၣ်ရံၣ်န့ၣ် ပဝဲသ့ၣ်တဖၣ် ပကမၤလိသကိးကစၢ်ကထါ လီၤဆီဒၣ်တၢ်ဖဲ လံာ်ယိၤဟၣ်အဆၢဖးဒိၣ် 11 ဒီးတဆၢဖဲန့ၣ် ပကထံၣ်ဘၣ်တၢ်ဂ့ၢ်န့ၣ်လီၤ. ဒီးမ့ၢ်မၤသးလၢ ယသးဖိလၢ အတသ့မုာ်ကစီၣ်တခါဘၣ်, ယထံၣ်ဝဲဒၣ် ပဒီပုၢ်ဝဲၢ်တဂၤန့ၣ် တဲသရၣ်ဧၢ, ပဘါသကိးတၢ် ဒီးပြဲလၢပဘါလီၤ, အိၣ်ဘှံးနံၤလၢပဘါလီၤ, ယတထီၣ်လီၤန Bible study တခါ, ဖဲန့ၣ်ယသးန့ၣ်မၤသးတမံၤ, ဟဲအဝဲတဲလၢယ Bible study တနံၤညါအံၤ ယ Bible study တအိၣ်ဘၣ်. တနံၤညါအံၤ ပှၤမ့ၢ်ထံၣ်ဒ်န့ၣ်ဒ်ဘၣ်သ့ၣ်သ့ၣ်, ပှၤကဆိကမိၣ်ဒၣ်သရၣ်အဲၣ်လီၤလးအဟ့ၣ် Bible study. တနံၤညါအံၤ ပဝဲတၢ်မနုၤမးတအိၣ်ဘၣ်အဃိန့ၣ် တုၤပဟ့ၣ်ခီဟ့ၣ်နီၤကစၢ်ကလုၢ်ကထါန့ၣ် ပဝဲသ့ၣ်တဖၣ်န့ၣ် ပတဘၣ်မ့ၢ်လၢတၢ်နီတမံၤဘၣ်. တၢ်လၢကစၢ်ကလုၢ်ကထါကဘၣ်မ့ၢ်က့ၤတၢ်အဃိန့ၣ် ယကဘၣ် ကြိုးစား အါထီၣ်ဒံး, တုၤပှၤထံၣ်ဝဲဒၣ်ယွၤအကလုၢ်ကထါ ပှၤထံၣ်ဒံးဒၣ်လၢ ယ Bible study ဒံး, မတၤမးတအဲၣ်ဒိးထီၣ်, မ်ပှၤကထံၣ်ဝဲဒၣ်လၢအမ့ၢ်ဒၣ် ကစၢ်ယွၤအကလုၢ်ကထါ လၢအကတိၤတၢ်ဒီးအပှၤဂီၢ်မုၢ်န့ၣ်တက့ၢ်. အဃိတနံၤညါအံၤ ပှၤထံၣ်ဒံးဒၣ် တၢ်လၢမ့ၢ်ဝဲဒၣ် ပဝဲသ့ၣ်တဖၣ်ဒ်လီၤသးအုးဒိၣ်မး ပှၤကဘၣ်ထံၣ်ဝဲဒၣ် ကစၢ်ယွၤအကလုၢ်ကထါန့ၣ်လီၤ. အဃိန့ၣ် ထါညါအံၤပအဲၣ်ဒိးမၤလိဝဲဒၣ် ကစၢ်အကလုၢ်ကထါလီၤဆီဒၣ်တၢ်လၢတၢ်ကတိၤဖိတထံၣ် လၢပသူန့ၢ်ကဝဲဒၣ် စဲၤခံ, တၢ်ကတိၤလၢကလီၤဝါကျိာ်ဒ်ကမ့ၢ်ဝဲဒၣ် delay. ပဝဲသ့ၣ်တဖၣ်ဒ်ပထံၣ်ဘူးဒၣ်ထီဘိလီၤ. ကဘီယူၤ delay, ကး delay, ပမ့ၢ်တဲလၢပကျိာ်န့ၣ်မ့ၢ်ဒၣ် ကဘီယူၤစဲၤခံ, သိလ့ၣ်စဲၤခံ, တၢ်အိၣ်သးသ့ၣ်တဖၣ်အဖီခိၣ် ပထံၣ်ဘၣ်ဒီးပသဂၢၢ်ဘၣ်ထီဘိန့ၣ်လီၤ. ဒီးကဘီယူၤစဲၤခံ သိလ့ၣ်စဲၤခံတခါန့ၣ် ပြဿနာ ပဂီၢ်တသ့အိၣ်လၢၤဘၣ်. ဘၣ်ဆၣ်တနံၤညါအံၤ တၢ်လီၤကမၢကမၣ်ကစၢ်ယွၤလၢအတ့လီၤ မူခိၣ် ဒီးဟီၣ်ခိၣ်, ဒီးတရံးဝဲဒၣ် တၢ်ဘၣ်တ့သ့ၣ်တဖၣ်ဒ်သိးမုၢ်ဆါမုၢ်ဂီၤ တၢ်ဘၣ်လီၢ်ဘၣ်စးကိၣ်တဂၤအံၤ ကစၢ်ယွၤစဲၤခံတခါဒီး ပဘၣ်ဆိကမိၣ် ကစၢ်ယွၤလၢမၤတီအကလုၢ် ကစၢ်ယွၤလၢသုးကျဲၤတၢ်ခဲလၢာ်တဂၤအံၤ ဘၣ်မနုၤအဃိ စဲၤခံလဲၣ်. အအံၤမ့ၢ်တၢ်တခါ လၢပကဘၣ်ဆိကမိၣ်န့ၣ်လီၤ. တနံၤညါအံၤ ယွၤစဲၤခံလၢတၢ်မနုၤအဂ့ၢ်လဲၣ်. ဒီးပကကွၢ်ဝဲဒၣ် ဖဲလံာ်ယိၤဟၣ်အဆၢဖးဒိၣ် 11 မုၢ်ဂၢၤသရၣ်မုၣ်ဖးထီၣ်ဝဲဒၣ်လံ. ယအဲၣ်ဒိးဟံးက့ၤဒၣ် history ဖိတစဲး, ဝံၤမးပကလဲၤ ဒ်သိးပနၢ်ပၢၢ်ကအါထီၣ်အဂီၢ်န့ၣ်လီၤ. ပသ့ၣ်ညါဝဲဒၣ် နီၢ်မၤရံ ဒီးစီၤလါစရူး ဒီးအဝဲသ့ၣ်ဒီပုၢ်ဝဲၢ်သ့ၣ်တဖၣ်အံၤ မ့ၢ်ပှၤလၢယ့ၣ်ၡူးအဲၣ်အီၤဒိၣ်မးလီၤ. ဒီးယ့ၣ်ၡူးသ့ၣ်ညါအီၤ ကၠးကၠးနးနး မ့ၢ်လဲၤန့ၣ် လဲၤအိၣ်ကဒုဒၣ်လၢအဟံၣ် ဒီးပထံၣ်ဘၣ်ဝဲဒၣ်ဖဲန့ၣ် ဖဲအဆၢဖိလွံၢ်န့ၣ် တၢ်မၤသးဒ်လဲၣ်. အဝဲသ့ၣ်အဒီပုၢ်ဝဲၢ်လၢအမ့ၢ်ဒၣ်စီၤလါစရူး ဆါဝဲဒၣ်န့ၣ်လီၤ. တၢ်လၢလါစရူးအခီပညီန့ၣ် မ့ၢ်ဝဲဒၣ် ယွၤအတၢ်မၤစၢၤလီၤ. လါစရူးအခီပညီန့ၣ် မ့ၢ်ယွၤအတၢ်မၤစၢၤလီၤ. အဃိန့ၣ် အဝဲသ့ၣ်ဆှၢဝဲတၢ်ဆၢကတီၢ်ဘၣ်ဆၢဘၣ်ကတီၢ်, ဆှၢဝဲတၢ်ဆၢကတီၢ်ဘၣ်ဆၢဘၣ်ကတီၢ်, ဒီးဆှၢလီၤဝဲဒၣ် စီၤလါစရူးအိၣ်တဆူၣ်ဘၣ် ကစၢ်ဧၢ, နပုၢ်, အခီန့ၣ် ပှၤလၢနအဲၣ်အီၤ နဒီပုၢ်ဝဲၢ်အိၣ်တဆူၣ်ဘၣ်, အဆ့မံၤ, ဒီးယနာ်သပှၢ်ကတၢၢ် အဝဲသ့ၣ်ကမုၢ်လၢ်ဝဲဒၣ်ခရံာ် ကဟဲသပှၢ်ပှၢ်လီၤ. ဘါထုကဖၣ်, ဒီးကခီဝဲဒၣ်လၢတြဲၤလီၤ. စီၤလါစရူးစိၤကသုကွၢ်တနဲၣ်နဲၣ်လီၤ. တဟဲဒ်အံၤ ယ့ၣ်ၡူး လၢလီၢ်မံခိၣ်န့ၣ်, ဘၣ်မနုၤလဲၣ် ဆိယသ့ၣ်နီၣ်ထီၣ်က့ၤပသရၣ်ဒိၣ်အဟ့, ဖဲဆါဝဲဒၣ်လၢ last minute န့ၣ် ပတဲ ပဝဲသူၣ်စၢ်သးဘီၣ်သ့ၣ်တဖၣ် အဃိသးတမုာ်က့ၤဆီဂီၤဘၣ်. ဒီးမ့ၢ်စ့စါလၢတၢ်သးတမုာ်ခါဒ်အိၣ်လီၤ ထဲသးတမုာ်အကွဲးလီၤ. ဖဲန့ၣ်အိၣ်တဆူၣ်အိၣ်ထံဒီးတနုာ်လၢၤ, နာ်က့ပှၤတဲ သရၣ်ဒီးအသးစၢ်သ့ၣ်တဖၣ်ကဟဲဝဲဒၣ် တဲမ့ၢ်ဧါ ယဘၣ်ခီ ခီဝဲဒၣ် ဂီၤစၢ်လၢဂီၤခီတၢ် ပမ့ၢ်ဟးလၢဂီၤခီလၢဖဲအံၤ 5 နၣ်ရံၣ်စိၤလၢန့ၣ် ပလဲၤတုၤ 9 နၣ်ရံၣ် ဂီၤခီ 9 နၣ်ရံၣ် တဟဲဒ်အံၤ, ဆီတံၢ်သီဖိသးစၢ်တၢ်တဟဲဒ်အံၤ, ခီဝဲဒ်လၢအဆံတနၣ်ရံၣ်, အဘျီပှၤဆဲးလီၤပှၤဖိဖဲန့ၣ်ခါ ပတၢ်လဲၤပူၤတခါကွၢ်, အဘျီပတဲအတတုၤဒံးဘၣ်လဲၣ် တနံၤညါအံၤဘျီန့ၣ် ဘျီ ပှၤတဲအီၤ အထံပြၢသဟဲဧၢ, ဆီတံၢ်သီသးစၢ်တၢ်တနံၤညါအံၤဒ်ဟဲတတုၤဘၣ်, ဘၣ်သ့ၣ်ကမ့ၢ်က့ၤလၢခဲတနွံ, ဒီးမနၤခီအဝဲစူးကွံာ်အသး, အဃိန့ၣ် မ့ၢ်တၢ်တခါအံၤ အဃိန့ၣ် စီၤလါစရူးစ့ၢ်ကီး ဖဲကစၢ်ယ့ၣ်ၡူးခရံာ် တဲဝဲဒၣ် ပှၤဆှၢလီၤတၢ်ကစီၣ်အဘျီန့ၣ် ကစၢ်ခရံာ် ကဟဲ ယကဟဲဆဲဆဲလီၤ ကစၢ်ခရံာ်တတဲ, ဘၣ်ဆၣ်ကဖျါလၢ အဝဲတလဲၤ, ဖဲလီၤပှၤကတဲ အိၣ်နတၢ်တဟဲဘၣ်န့ၣ်, ဖဲန့ၣ်ဘျီ စီၤလါစရူးန့ၣ် ပထံၣ်ဘၣ်လၢတၢ်မနုၤလဲၣ်, အဝဲဒၣ်သံလီၤ. ဒီးပှၤဒီပုၢ်ဝဲၢ်တဂီၤအံၤ ခိးနီၢ်ကီၢ်ဝဲဒၣ်, ပမ့ၢ်ထံၣ်ဘၣ်တၢ်ကတိၤတထံၣ်လၢတဲဒၣ် ကစၢ်ဧၢ နမ့ၢ်အိၣ်ဖဲန့ၣ် သံကိၢ်တသံ, ယပုၢ်န့ၣ် သံကိၢ်တသံ, အဃိဘၣ်မနုၤအဃိကစၢ်ခရံာ်မၤဟံၣ်မၤနီၢ်သးလဲၣ်, တၢ်ဒ့စၢၤ လၢအဝဲဒၣ်အိၣ်တၢ်အလီၢ်ဒီး ပှၤဒီပုၢ်ဝဲၢ်တဂီၤအိၣ်တၢ်အလီၢ်န့ၣ် ယံၤဒၣ်ထဲလဲၣ်, ပမ့ၢ်ကွၢ်ဖဲ အဆၢဖိ 18 န့ၣ် တဲဒၣ်ဒ်လဲၣ်, ဒီးဘ့းသနံ အိၣ်ယံၤဒီး ယရူၤၡလ့ၣ် 15 စတၤဒံအူၣ်ဃၣ်ဃၣ် အိၣ်ဒၣ် 2 မံးလး, မ့ၢ်လဲၤဝဲဒၣ်အခီၣ် 2 နၣ်ရံၣ် 3 နၣ်ရံၣ်တုၤလီၤ. ဘၣ်ဆၣ်ပထံၣ်ဘၣ်ဝဲဒၣ် ဘၣ်မနုၤအဃိကစၢ်ခရံာ်တလဲၤလဲၣ်, ဒီးမုၢ်ကၢၢ်ဒ်သရၣ်မုၣ်ဖီကပိာ်ဖးဝဲဒၣ်, ယတအိၣ်လၢသုကျါန့ၣ်ဂ့ၤ အခီပညီန့ၣ် လၢစီၤလါစရူးသံတဘျီ ယတအိၣ်န့ၣ်ဂ့ၤ, ဘၣ်မနုၤအဃိကစၢ်ခရံာ်ဘၣ်တဲဝဲဒၣ်, ကစၢ်လၢတဲဝဲဒၣ်သးတလဲၤသဒၣ်ပှၤဘၣ်, ကစၢ်လၢတမၤဟံၣ်မၤနီၢ်အသးဘၣ် အခံဘျီဘၣ်မနုၤအဃိစဲၤခံလဲၣ်, မ့ၢ်တၢ်ဆိကမိၣ်အဃိပဝဲသ့ၣ်တဖၣ်စ့ၢ်ကီးက့ၤ ဘါထုကဖၣ်, ပဘါထုကဖၣ်, ပှၤလၢတဘါထုကဖၣ်ဒိၣ်နီတဂၤဘၣ်, ဘၣ်မနုၤအဃိကစၢ်ယွၤစဲၤခံလဲၣ်, တၢ်ဂ့ၢ်ဖိ တနံၤညါအံၤမ့ၢ်တၢ်လၢပကဘၣ်ဆိကမိၣ်သကိး, အဃိန့ၣ် ဘၣ်မနုၤအဃိယွၤခရံာ် မၤစဲၤခံဒလ့အသးလဲၣ်န့ၣ် တၢ်ဂ့ၢ်တၢတထံၣ် လၢပအဲၣ်ဒိးမၤလိသကိးကစၢ်ကလုၢ်ကထါ လၢလံာ်စီဆှံတတီၤအံၤန့ၣ် တၢတထံၣ်န့ၣ် ဖဲအဆၢဖိ 4 န့ၣ် တဲဝဲဒၣ်ဒ်လဲၣ်အဆၢဖိ 4 ပကဖးသကိး ယိၤဟၣ်အဆၢဒိၣ် 11 အဆၢဖိ 4 တဲဒ်လဲၣ် ဒီးယ့ၣ်ၡူးနၢ်ဟူ, ဒီးစံးဝဲဒၣ်, တၢ်ဆါန့ၣ် တမ့ၢ်ဘၣ်တၢ်ဆါတုၤအသံဘၣ်, မ့ၢ်လၢယွၤအလၤကပီၤအဂီၢ်, ဒ်သိးယွၤအဖိခွါအလၤကပီၤကအိၣ်ဖျါထီၣ်လၢအဃိလီၤ. မ့ၢ်စ့ၢ်ယ့ၣ်ၡူးမၤစဲၤခံသးလၢတၢ်မနုၤအဂ့ၢ် လၢယွၤအလၤကပီၤဒိၣ်ဒိၣ်ကဖျါထီၣ်အဂီၢ်လီၤ. မ့ၢ်ဒ်မ့ၢ်မီ လံၣ်အီၤနသးလီအဆံးမံၤ, အဝဲမၤစဲၤခံသး, ဘၣ်ဆၣ်တနံၤအံၤပဘၣ်နၢ်ပၢၢ်, ပဝဲသ့ၣ်တဖၣ် မ်ပသုတလဲၤလၢ time လၢအမ့ၢ်ဒၣ်ပ timing တဂ့ၤ. ပကဘၣ်လဲၤတၢ်လၢကစၢ်ယွၤအ timing အဂ့ၢ်ဒ်လဲၣ်. တနံၤညါအံၤတၢ်ဂ့ၢ်တနီၤနီၤန့ၣ် မ့ၢ်တၢ်လၢပကြၢးလဲၤဒ်ယွၤအတၢ်သုးတၢ်ကျဲအသိးလီၤ. အဃိန့ၣ် ကီၤလၤဝါအကဘီယၤဖိတခါလၢယဘၣ်သူၣ်ဘၣ်သးဝဲဒၣ်တဲဝဲဒၣ်ဒ်လဲၣ်, God's plan is always the best. ကစၢ်ယွၤအတၢ်တိာ်န့ၣ် ထီဘိဒီးတဘိယူၢ်ဃီန့ၣ် ဂ့ၤဝဲဒိၣ်မးလီၤ. Sometimes the process is painful and hard. တဘျီဘျီ တၢ်မၤသးဒီးပဝဲသ့ၣ်တဖၣ်အံၤန့ၣ် လီၤသးဆါဒိၣ်မး ဒီးကီခဲအဆၢကတီၢ်န့ၣ် But don't forget when God is silent. ဖဲယွၤအိၣ်ဘှံး ဒီးဖဲယွၤတစံးဆၢဒံးနၤတၢ်နီတမံၤအခါ ဖဲအိၣ်ဘှံးန့ၣ် တဘၣ်သးပ့ၤနီၣ်တဂ့ၤ. He is busy working things out for you good, for you good. He is busy working things out for you good. အဝဲဒၣ်ကျဲးစၢးဝဲတၢ်မၤအိၣ်ဝဲဒၣ် လၢလၢပှဲၤပှဲၤ အါအါဂီၢ်ဂီၢ် လၢကမၤနၤလၢအဂ့ၤန့ၢ်ဒ်တၢ်လၢနဆိကမိၣ်န့ၣ်လီၤ. အဃိန့ၣ် ယပာ်သူၣ်ပာ်သး ဖဲကလံၤမုၢ်ကဟဲတဖျၢၣ်တဖျၢၣ်န့ၣ် အဝဲတသီခံသီအတီၢ်ပူၤန့ၣ် ကလံၤဂၢၢ်ညါ ကလံၤမုၢ်ဂၢၢ်အိၣ်အိၣ်တၢ်သီအူအီၤ, တၢ်သီအူအီၤ ဘၣ်ဆၣ်တၢ်သီအူအလီၢ်ခံန့ၣ် ကလံၤမုၢ်ဖးဒိၣ်ဟဲဝဲဒၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ်ဖဲအံၤ ယတအိၣ်လၢသုကျါ ဂ့ၤဒိၣ်မးလီၤ. စီၤပှၤကိးဂၤဒဲး မ့ၢ်ဆါအဲၣ်ဒိးဘျါလီၤ. စီၤ ကလဲၤကိးဝဲဒၣ် ကစၢ်ခရံာ်မ့ၢ်စဲးကံစိၤ ကလဲၤဃ့ၢ်ကီးကသံၣ်သရၣ်သ့, ကသံၣ်သရၣ်သ့ၣ်တဖၣ် ကဟဲကူစါစ့ၢ်ကီးလီၤ. ကစၢ်ခရံာ်န့ၣ် ကဟဲဘါထုကဖၣ်စ့ၢ်ကီးလီၤ. စီၤလါစရူးမ့ၢ်ဘျါက့ၤန့ၣ် ကသံၣ်သရၣ်တဲအိၣ် ဒၣ်ဘျါလၢယကသံၣ်လီၤ. ဘၣ်သ့ၣ်သ့ၣ်တဲဝဲသ့ကွၢ်, တမ့ၢ်လၢပပာ်ဒ့ၣ်ပာ်ကမၣ်မနုၤလိၤ, ပှၤတနီၤနီၤကဘၣ်ဘျါက့ၤလၢတၢ်ထုကဖၣ်, တနီၤနီၤကဘျါက့ၤလၢကသံၣ်ကသီအိၣ်, စီၤဖဲန့ၣ် ပှၤကညံဒီးပှၤသ့သ့, ကသံၣ်သရၣ်တဲအိၣ် နတၢ်ယကူစါအဃိသတးဘျါလီၤ. ဘၣ်ဆၣ်တနံၤအံၤပှၤလၢအကူစါပှၤသံဒ်တုၤခဲအံၤတနၢ်ဟူဒံးဧါကွၢ်, ပှၤသံယၤ ဟဲယကကူစါန့ၣ် ယတနၢ်ဟူဒံး, ဘၣ်ဆၣ်ကစၢ်ခရံာ်ဖဲအနၢ်ဟူဝဲဒၣ်စီၤလါစရူးသံလံ ဒီးမူကၢၢ်တဟဲဘၣ်ဒီး အခံမၤတၢ်မနုၤ သံလံမးလဲၣ်. စီၤပှၤကညီန့ၣ်တုၤပတဲသံလံန့ၣ် hopeless, မၤတသ့လၢၤဘၣ်, လၢာ်လံ, ကတၢၢ်လံ, ပှၤကိးဂၤဒဲးအကျဲကတၢၢ်လံ, မတၤမးမၤစၢၤတသ့လၢၤဘၣ်. ဘၣ်ဆၣ်ယ့ၣ်ၡူး တၢ်ကတိၤတထံၣ် ဖဲနီၢ်မၤရံတဲဝဲဒၣ်, ကစၢ်ဧၢ နမ့ၢ်အိၣ်ယပုၢ်တသံဘၣ်. ဖဲန့ၣ်ကစၢ်ခရံာ်စံးဆၢအီၤဒ်လဲၣ်, 25, လွံၢ်အဆၢဖိ 25 န့ၣ်တဲဒၣ်လဲၣ်, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤ ဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီး ကမူထီၣ်ဝဲလီၤ. ဖဲန့ၣ်အခါန့ၣ် မတၤမးတနၢ်ဟူပူၤဒ်လံာ်စီဆှံတဆၢဒံး စီၤပထံၣ်ဘၣ်ဝဲဒၣ် ပဝဲနာ်က့ၤခဲအံၤ မ့တမ့ၢ်လၢကစၢ်ခရံာ်မၤစဲၤခံသးလံာ်စီဆှံတဆၢတမ့ၢ်ပကသ့ၣ်ညါ, ဒီးပတသ့ၣ်ညါစ့ၢ်ကီး ကစၢ်ခရံာ်န့ၣ်မ့ၢ်ပှၤတဂၤလၢအဒုးမူထီၣ်က့ၤ ပဝဲသ့ၣ်တဖၣ်အံၤလၢအစူၢ်က့ၤနာ်က့ၤအီၤသ့န့ၣ်, တနံၤညါအံၤ မ့ၢ်တၢ်တခါ လၢကစၢ်ခရံာ်တဲဝဲဒၣ်, ပှၤလၢစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ် ကမူထီၣ်ဝဲန့ၣ်လီၤ. အဃိန့ၣ် တနံၤညါအံၤပကကွၢ်သကိး, တုၤကစၢ်ယွၤကမၤတၢ်အဒိၣ်အဒိၣ်လံန့ၣ် အဝဲယူၤန့ၢ်ယၤတၢ်ဆၢကတီၢ် စီၤအၤဘြၤဟၣ်, ဖဲကစၢ်ယွၤကိးထီၣ်အီၤအခါအသးအိၣ် 75 နံၣ်, ဒီးကစၢ်ယွၤကိးထီၣ်ဟးထီၣ်, ယကဒုးကဲထီၣ်နၤလၢတၢ်မနုၤလဲၣ်, ပှၤတကလုာ်ဖးဒိၣ်အပၢ်လီၤ. ပှၤတဂၤအံၤဟးထီၣ်လၢ 75 နံၣ်, ကစၢ်ယွၤတဲအီၤသးကဒုးကဲနၤပှၤကလုာ်ဖးဒိၣ်, အသးအိၣ် 99 နံၣ်, ယံာ် 24 နံၣ်ဘၣ် ကစၢ်ယွၤမၤလၢထီၣ်ပှဲၤထီၣ်အတၢ်အၢၣ်လီၤန့ၣ်လီၤ. အဃိန့ၣ်တုၤမုၢ်မဆါတနံၤအံၤ ပမ့ၢ်တဲအံၣ်စရ့လး, အံၣ်စရ့လးန့ၣ် မ့ၢ်ဒၣ်ပှၤလၢဟဲခီဖျိဝဲဒၣ် လၢစီၤအၤဘြၤဟၣ်အဒူၣ်ဖိထၢဖိ, ဒီးကဲထီၣ်ဝဲဒၣ်စီၤအၤဘြၤဟၣ်န့ၣ် ပထံၣ်ဘၣ်တၢ်မနုၤလဲၣ်, မ့ၢ်ဒၣ်ပှၤဖးဒိၣ်တဂၤ လၢတနံၤအံၤကစၢ်ယွၤ အလၤကပီၤအိၣ်ဖျါထီၣ် ဖဲအသးပှၢ်ဆၢကတီၢ်မးန့ၣ်လီၤ. စီၤယိၤသး မံမီၢ်ဝဲဒၣ် တၢ်မံမီၢ်ဂၤအိၣ် 17 နံၣ်လီၤ. လၢကကဲထီၣ်စီၤပၤန့ၣ်, ဘၣ်ဆၣ်အဝဲမံမီၢ်ဒၣ်ဝံၤတကဲထီၣ်ဘၣ်. ဘၣ်လဲၤခီဖျိတၢ်တခါဝံၤတခါ တခါဝံၤတခါ, စီၤယိၤသးကလဲၤကဲထီၣ်ဒၣ်စီၤပၤလၢကီၢ်အဲၤကူပတူးန့ၣ် မတၤမးတမံမီၢ် ဘၣ်ဆၣ်ကစၢ်ယွၤအတၢ်မၤန့ၣ်လဲၤတရီတဂ့ၤ, အဒီပုၢ်ဝဲၢ်လၢတဲအီၤဒ်လဲၣ်, ပှၤမၤသံကွံာ်အီၤ အတၢ်မံမီၢ်သ့ၣ်တဖၣ်ကကဲထီၣ်ဒ်လဲၣ်. တနံၤအံၤတၢ်ဟဲလၢကစၢ်ယွၤနမၤဟးဂီၤတသ့ဘၣ်. 13 နံၣ်, ဖဲအသးအိၣ်နံၣ် 30 မး, စီၤယိၤသး အတၢ်မံမီၢ်အံၤလၢထီၣ်ပှဲၤထီၣ်အီၤ, အဃိဝဲပတၢ်အိၣ်ဒံးလီၤ 3 နံၣ်ဖိဒံးလီၤန့ၣ်, ပတၢ်အိၣ်ဒံးဒၣ် 4 နံၣ်ဖိဒံးလီၤန့ၣ်, တနံၤညါအံၤ မ့မ့ၢ်လီၤတၢ်ဒ့စၢၤဘူးဘူးဖိအံၤ ကစၢ်ယွၤမံဘၣ်တၢ်ဒီး တမ့ၢ်ဒ် တၢ်လၢကမ့ၢ်ဝဲဒၣ် တၢ်ဖးဒိၣ်ဒံးဘၣ်, ကမ့ၢ်ဒၣ်တၢ်ဆံးဆံးဖိဒံးလီၤ. အဃိန့ၣ် ပဝဲသ့ၣ်တဖၣ်အံၤ ပကပာ်သူၣ်ပာ်သး တၢ်လၢ delay, တုၤပတဲဝဲဒၣ် delay ကဘီယူၤတကိးအံၤစဲၤခံ, ကဘီယူၤတကိးလၢကဟးထီၣ် 12 နၣ်ရံၣ်န့ၣ် နဘၣ်လဲၤတန်းစီဂၤလၢအနၣ်ရံၣ် 10. ဘၣ်မနုၤအဃိ delay လဲၣ်န့ၣ် အဝဲစံးတၢ်တခါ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  ပှၤပာ်လံဧါ မၤကပျဲလၢ မလ့ၡါန့ၣ်, ပကဟဲက့ၤန့ၣ် ကဘီယူၤတကိးခးထီၣ်လၢ ယံာ်ဝဲဒၣ်နၣ်ရံၣ်ဝဲ, ဘၣ်မနုၤလဲၣ် ယဲစံးတၢ်, ယဲစံးတၢ်တခါန့ၣ် တၢ်ပီၣ်တဂၤန့ၣ် အလံာ်တပာ်လီၤ ဘၣ်က့ၤဃ့ၢ်, က့ၤဃ့ၢ်ဟဲ ဝဲပတဟးထီၣ်ဘၣ်နီတဘျီ လၢခံဘၣ်မနုၤလဲၣ်န့ၣ်, ကဘီယူၤ delay သးလၢအမ့ၢ်ဒၣ် ကဘီယူၤအဖီခိၣ် အချက်အလက်သ့ၣ်တဖၣ် ဒီးပှၤကညီလၢအမံၤပာ်သ့ၣ်တဖၣ်တစိၤဒံးအဃိ, အဃိတနံၤညါအံၤန့ၣ် ယဲဒၣ်က့ယလဲၤခီဖျိပူၤ delay ဒီးယတဲတဘျီဘျီလီၤ. တၢ်ဂ့ၢ်တနီၤနီၤန့ၣ် ကစၢ်ယွၤမၤစဲၤခံတၢ် ဒ်ပထံၣ်ဘၣ်ဝဲဒၣ်အသိး, လၢခဲအံၤစီၤလါစရူး, စီၤပထံၣ်ဘၣ်တၢ်မနုၤလဲၣ်, ဖဲကစၢ်ခရံာ်အဘျီန့ၣ် ကဲပကလဲၤအိၣ်ဖျဲၣ်, ကစၢ်ဧၢ တကြၢးလၢပျၢၤလဲၣ်, အလဲၤခူၣ်လီၤလၢတၢ်သွၣ်ခိၣ် အိၣ်လံ, 4 သီလံ, မ့ၢ်ကွၢ် 4 သီလံ နၢအုၣ်လံ, အနၢ်ထီၣ်လံ ကစၢ်ခရံာ်တဲပကလဲၤ, စီၤပထံၣ်ဘၣ်လၢတၢ်မနုၤလဲၣ်, ကစၢ်ခရံာ်လဲၤကိးဒီး ယဒီပုၢ်ဝဲၢ်စီၤလါစရူး ဟဲက့ၤထီၣ်. အဃိန့ၣ် တနံၤအံၤပထံၣ်ဝဲဒၣ် စီၤလါစရူးလၢအသံ လၢမတၤမၤဆိကမိၣ်မူထီၣ်က့ၤတသ့လၢၤဘၣ်န့ၣ် ယ့ၣ်ၡူးပျါဝဲဒၣ်တၢ်ဒုးနဲၣ်တခါအံၤလီၤတံၢ်လီၤဆဲး, နဲၣ်လၢနမ့ၢ်ခ့ခါအလါစရူး လၢနလိၣ်ယွၤအတၢ်မၤစၢၤအံၤနာ်က့ မုၢ်တနံၤ နမ့ၢ်သံန့ၣ် ယကိးထီၣ်နၤ နကဂဲၤဆၢထၢၣ်လီၤ. တၢ်လါစရူးအခီပညီန့ၣ် ပှၤလၢလိၣ်ယွၤအတၢ်မၤစၢၤမ့ၢ် နသံနပျံၤကွၢ်ဒဲးလီၤ, နမၤတၢ်နတၢ်တသ့ဘၣ် ဘၣ်ဆၣ် နမ့ၢ်ယွၤလၢ နမ့ၢ်ပှၤလၢအလိၣ်ယွၤအတၢ်မၤစၢၤအံၤန့ၣ်တၢ်ပျဲ စီၤလါစရူးဂဲၤဆၢထၢၣ် တၢ်ကနၣ်လီၤ. အဃိန့ၣ် တနံၤညါအံၤ ကစၢ်ယွၤမၤတၢ် မၤယံာ်ဝဲဒၣ် delay ဝဲဒၣ်အသးန့ၣ် တမ့ၢ်လၢတနံၤညါအံၤတအဲၣ်နၤဘၣ်, အဲၣ်, ပှၤဒူၣ်ဖိထၢဖိတဒူၣ်အဲၣ်ဝဲ, ဘၣ်ဆၣ်အဝဲတဲဝဲဒၣ်သံသးလီၤ, လၢယွၤအလၤကပီၤ ကအိၣ်ဖျါထီၣ်အဂီၢ်လီၤ. အဃိန့ၣ် တနံၤညါအံၤ မ့ၢ်တၢ်တခါလၢပဘၣ်ဆိကမိၣ်က့ၤ တနံၤညါအံၤ ပဘါထုကဖၣ် ဘၣ်မနုၤအဃိကစၢ်တစံးဆၢလဲၣ်. ပဘါထုကဖၣ် ဘၣ်မနုၤအဃိတၢ်ဘှ့ၣ်ညါထဲအံၤလဲၣ်. တနံၤညါအံၤသ့ၣ်ညါ ကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်, တနံၤညါအံၤကစၢ်ယွၤအတၢ်မၤအါ လၢပဝဲသ့ၣ်တဖၣ် ကသုးကျဲၤန့ၢ်ပှၤတၢ်အဂ့ၤကတၢၢ်န့ၣ်လီၤ. အဃိန့ၣ်ယဲနာ်က့ယပာ်ဒ့ၣ်ပာ်ကမၣ် လဲၤတုၤလၢကဘီယူၤဘျီဘျီန့ၣ် ပှၤစံၣ်ညါဝဲဒၣ် ကဘီယူၤလၢကဟးထီၣ်ဝဲဒၣ် တၢတခိၣ်လၢအမ့ၢ် 11 နၣ်ရံၣ် 12 နၣ်ရံၣ်တခီန့ၣ် နုာ်တၢ်စံၣ်ဟးထီၣ်သ့လံ. ဘျီစံၣ်ညါဝဲဒၣ် ဒိကနၣ်ဘၣ်တက့ၢ် ကဘီယူၤလၢကဟးထီၣ်လၢ 2 နၣ်ရံၣ်န့ၣ် ကဘီယူၤလၢကဟးလၢ 1 နၣ်ရံၣ် တၢ်ကွၢ်နၣ်ရံၣ်ဝဲန့ၣ် 1 နၣ်ရံၣ်န့ၣ် ခီဖျိလၢ ကဘီယူၤလၢဘၣ်ခီတခိၣ် delay အဃိန့ၣ် ကဘၣ်က့ၤတၢ်သုးလၢ 2 နၣ်ရံၣ်လီၤ. ဖဲန့ၣ်ယနၢ်ဟူဘျီန့ၣ် ယသးတဖျၢၣ်န့ၣ် ကဒံကဒါ ဒီးယကလဲၤဆူထံဂၤကီၢ်အဆိကတၢၢ်လီၤ. မ့ၢ်လၢယမၤန့ၢ်ဝဲဒၣ် visa ခီစးနးကၠးအဃိန့ၣ် ယတၢ်ပာ်တၢ် passport တခါ ဒီးပှၤမၤလၢအံၤသးလီၤ နမ့ၢ်လဲၤတုၤန့ၣ် နဘၣ်လဲၤလၢ ရဲစခန်း နဘၣ်လဲၤ ရဲစခန်း ထးကစၢ် ဖဲန့ၣ်အခါပလဲၤလီၤယိၤကီၢ်လီၤ ယိၤကီၢ် နဘၣ်လဲၤထးကစၢ် တနွံစၢ် တနွံစၢ် ဒီးယဲ ပှၤတဲယၤဒ်န့ၣ် ယလဲၤနာ်က့ ကဘီယူၤ delay ဘျီယသးန့ၣ် ကစၢ်ယွၤမ့ၢ်တဘၣ်တၢ်နသးလၢယကဘၣ်လဲၤတၢ်အီၤဧါ visa တန့ၢ်ဘၣ် ခံခါတခါကဘီယူၤ delay သးန့ၣ်ဒံဝ့ၤဝီၤ လဲၤန့ၣ်အီၤန့ၣ်လဲၤ ပကလဲၤပာ်လီၤ အံၤလဲၤလဲၤလဲၤ နတဲလဲၤပာ်န့ၣ် နသးတမုာ်ပူၤ ဆိုတော့ ဖဲန့ၣ်ကစၢ်ယွၤအဲၣ်ဒိးကျဲ ဖဲယဘါထုကဖၣ်ကစၢ်ယွၤဘၣ်မနုၤအဃိ ကဲထီၣ် delay လဲၣ်. တမ့ၢ်ထဲယၤတဂၤ ပှၤပာ်ပီ ဘၣ်ဆၣ်ယဲယတသ့ၣ်ညါမတၤမၤအဃိန့ၣ် ယအါဂ့ၤ ဒီးယပာ်ဒ့ၣ်ပာ်ကမၣ်ဘၣ်ကစၢ်ယွၤ ဘၣ်ဆၣ်လၢတၢ်အံၤအဖီခိၣ်ယမၤလိန့ၢ်က့ၤတၢ် ပတံ မၤက့ၤလၢထံအပုၢ်ဒ့မုၣ်လၢမလ့ၡါ အတံၤတဂၤလၢအမၤန့ၢ်ဝဲ pass visa အဝဲနၢ်ဟူဝဲဒၣ် ကဘီယူၤလၢ 2 နၣ်ရံၣ်န့ၣ် delay သး, ကဘီယူၤလၢ 1 နၣ်ရံၣ်န့ၣ် delay သးလၢ 2 နၣ်ရံၣ် အသးခုတကလုာ်လီၤ. အဝဲလဲၤဟံးန့ၢ်ဝဲဒၣ် ယ visa, visa န့ၣ်ကန့ၢ်လၢ 1 နၣ်ရံၣ်တခီမး. ဆိုတော့ အဝဲက့ၤဃ့ၢ်တဘျီလၢကဘီယူၤက့ၤတကျိး အဝဲမ့ၢ်လၢနံၤလၢအ့ ပှၤတနံၤလၢယၤဟီ နီၢ်တဲဝဲဒၣ်သရၣ်ဧၢ တၢ်ဆိၣ်ဂ့ၤလီၤ တဲ ဘၣ်မနုၤလဲၣ် မဲာ်ညါစိၤနကဘၣ်လဲၤတဲာ်ဝဲဒၣ် ယဲစခါ ထောက်ခံစာ အခံန့ၣ်ဘၣ်မနုၤလဲၣ် visa ပာ်လၢနစုပူၤ အိ ကစၢ်ယွၤ ဝံသးစူၤလီၤ ယတနၢ်ပၢၢ်အဃိ ယပာ်ဒံးပာ်ကမၣ်ဘၣ်နၤ တဲကစၢ်ယွၤတဂၤဒုး ပဝဲသ့ၣ်တဖၣ် ပဘၣ်ဃ့ဝံသးစူၤလၢအထီဘိတဘိယူၢ်ဃီလၢအသးနီၤ တၢ်ပမၤကမၣ်လီၤ ပတမုၢ်နံၤလၢပတမၤကမၣ်တအိၣ်နီတနံၤဘၣ်. မ့ၢ်တမၤကမၣ်လၢထးခိၣ် မၤကမၣ်လၢသး, မ့ၢ်တမၤကမၣ်လၢသး မၤကမၣ်လၢတၢ်ဆိကမိၣ်, ပဝဲဘၣ်န့ၣ်က့ ပအင်္ဂါအစိတ်အပိုင်းအါ အင်္ဂါအစိတ်အပိုင်းအါလၢတမၤကမၣ်ကစၢ်ယွၤတအိၣ်နီတခါ. ဖဲန့ၣ်န့ၣ် အိၣ်အဂၤတခါ ပြဿနာဒံး ဘၣ်ဆၣ်တုၤလၢနအးလီၤနသးလၢကစၢ်စုပူၤန့ၣ် ဒ်လဲၣ်ဂ့ၤ ဘၣ်ဆၢဘၣ်ကတီၢ်န့ၣ် ကစၢ်ယွၤမၤတၢ်ခဲလၢာ်လီၤ. ဒီးတဘျီဘျီပဝဲသ့ၣ်တဖၣ် ဖဲပအိၣ်ဒံးတဂၤ ဒီးပတံၤသကိးသ့ၣ်တဖၣ် ပကအားကိုးစရာတအိၣ်လၢၤန့ၣ် ပသးဘၣ်ယွၤလီၤ. ဘၣ်ယွၤဆူမၤစၢၤ, တကွၢ်လၢတၢ်ကပၤလၢၤ ပှၤဒီးအခိၣ် ဘၣ်ယွၤလီၤ ကစၢ်ယွၤမၤစၢၤ, ယဘၣ်လဲၤတၢ်တဂၤလီၤ မ့ၢ်ဝဲစၢ်ယွၤပြဿနာ တၢ်တၢ်အပူၤနီတဘျီန့ၣ် နသ့ၣ်ညါမး, ပှၤကညီတဂၤလၢန့ၣ် မ့ၢ်တသ့ၣ်ညါ ကွၢ်လံတဂၤတသ့ၣ်ညါ, ကစၢ်ယွၤ ပှၤလၢကလဲၤသကိးတၢ်ဒီးယၤ, မ်ကမ့ၢ်ဝဲဒၣ် တံၤသကိးအဂ့ၤကတၢၢ်, ဒီးယတဲပူတဘျီဘျီ တဘျီ ဒီးယသ့ၣ်နီၣ်ထီၣ်က့ၤတၢ်ဂ့ၢ်တခါန့ၣ်တဘျီတဘျီ ထီၣ်လၢကဘီယူၤဖီခိၣ် ဖးဘၣ်သရၣ်မူလၢအဂ့ၢ်ကနး, ကဘီယူၤ ကဘီယူၤ မဲာ်ညါနယူၤလၢယဖီခိၣ် ယဘၣ်ကွၢ်နၤ ခဲယအိၣ်လၢနဖီခိၣ်ယဘၣ် ယဆိကမိၣ်လဲၤတုၤကဘီယူၤဖီခိၣ် ယကသးတရူးပသံယခီၣ်ယပၢ်, တခါနလဲၤကွၢ်ထဲနဃုနခိၣ်လဲၤမး နလူၤဖးဖးကလီၤဝါတလီၢ်တဖျၢၣ်ဖျၢၣ် လဲၤတုၤခိၣ်ဆံနီၤ တဲဆီဘၣ်ခီၣ်နီတဘျီလဲၤတုၤ, ယလဲၤဆ့ၣ်နီၤလၢဒၣ် ဘါထုကဖၣ်လီၤ ကစၢ်ယွၤဧၢ, ယလဲၤဒၣ်တဲ ပသုတမ့ၢ်ကလီၤဝါ မ့မ့ၢ်ကလီၤဝါပြဿနာလီၤ, မ့ၢ်ကတိၤတၢ်ဒီးယကတိၤတဘၣ်, အဃိန့ၣ်မ့ၢ်တၢ်ကီတၢ်ခဲတခါ, ဘၣ်ဆၣ်ယဘါထုကဖၣ်ဝံၤ တၢ်လၢကစၢ်ယွၤန့ၣ် တၢ်လၢနအးလီၤလၢအစုပူၤန့ၣ် နကဘၣ်ပိာ်အဝဲဒၣ်အခံဒ်အဝဲကျဲၤဝဲဒၣ်အသိးန့ၣ် တဘျီဘျီန့ၣ် လီၤကမၢကမၣ်ပသ့အီၤ, တမ့ၢ်လၢန plan တၢ်လၢ God's plan မ့ၢ်, ယဘံၣ်ဒီးယမဲာ်ယကွၢ်ယမဲာ်မးတဘူၣ်ဘၣ် ဝဲဆ့ၣ်နီၤတၢ်ကပၤတဂၤခံဆ့ၣ်နီၤသီအံၤ ယကွၢ်တခီ, အခိၣ်သူသူလီၤနီၤ, အခိၣ်သူသူတၢ်ဂၤတမ့ၢ်ကလီၤဝါဃိညါ, ကွၢ်ကွၢ်ဘျီန့ၣ် ယဲယအိၣ်လၢအကပၤ, ယတၢ်နပူၤဒီးယဲယၤန့ၣ်, အဃိန့ၣ်ပှၤကွဲးလၢ ပတီတီသရၣ်ဒီးကမျၢၢ်လီၤ. မ့ၢ်ထံၣ်အီၤညါန့ၣ် မ်ကယလဲၤလၢ ညါတဂၤဟံၣ်သါလၢဟံၣ်အတၢ်မၤဘူၣ်, ယထံၣ်အတံၤတဂၤမးကယလဲၤဘါယွၤလၢအဟံၣ်န့ၣ် အိၣ်နှုတ်ဆက်ပသ့အါယၤပၢ်ယၤ ဘၣ်ဆၣ်မ်ကမံၤယဖျိးဂၤဒီးဟဲမဲာ်တဲဒီး ယလဲၤနှုတ်ဆက် မးတကွၢ်အိၣ်ဒီး တၢ်နာ်က့လီၤ ယသးမံလၢယနှုတ်ဆက်ဘၣ်နီၤ ယနှုတ်ဆက်ဘၣ် အဃိသတးန့ၣ် တဘျီဘျီပနှုတ်ဆက်ဘၣ်တၢ်န့ၣ် ပဂံၢ်ပဘါမးတလၢာ်လီၤဆီန့ၣ် ပတနှုတ်ဆက်ဘၣ် ညီကွၢ်ကသးဒိၣ် ယဲက့ၤယမၤဒံးအီၤ တကွၢ်ယၤအရှဲလီၤကွၢ်, ခဲမုၢ်ဆ့ၣ်ယကလဲၤကွၢ်ဒံး, ဆိုတော့ ပထံၣ်ဘၣ်လၢ ဖဲန့ၣ် အဝဲဒၣ် ယစီၤရမုၢ်လီၤ ယကွၢ်အီၤ ယနှုတ်ဆက် အဝဲမၤယၤ အကိၢ်အီၤ အကိၢ်လီၤဒ်တမ့ၢ်ကလီၤဝါဘၣ် တၢ်ဂၤဒ် ပှၤကညီလီၤ အဃိသတးန့ၣ် အဝဲစးကတိၤတၢ်ဒီးယၤလၢဘူးလီၤ တဲအကိၢ် ဒီခရီးစဉ်တခါခါ သွားဘူးလား, ဒီခရီးစဉ် သွားဘူးလား, ထီဘိယတဲလၢတၢ်လၢပှၤကညီန့ၣ် တဲဒၣ်တဲကစၢ်ယွၤဧၢ ယၤတၢ်ဆီၣ်လီၤသး ယၤတၢ်ဆီၣ်လီၤသး, နာ်က့လဲၤလၢတၢ်ဖီခိၣ်ပှၤဆိကမိၣ်ဆံးတကဲနီတစဲးဘၣ်, အဘျီယတဲ ဒီခရီးစဉ်နဲ့တော့ ကျွန်တော် တစ်ခါမှ မသွားဘူး, တခြားခရီးစဉ်နဲ့တော့ သွားဘူးတယ်, ဒီးဘူးကဘီယူၤလီၤ, ဆိုတော့န့ၣ် ယဘၣ်ယထဲပှၤကဆိကမိၣ်ဆံးလၢယတဒီဘူးကဘီယူၤန့ၣ်, အဘျီတဲ ဟုတ်လဲ ကျွန်မလည်း ရင်စီး အရမ်းကြောက်တယ်, ကျွန်မ အကသံၣ်သရၣ်မုၣ် လဲၤဒၣ်လၢ AIDS project ဒီးသရၣ်မုၣ် လဲၤနိုင်ငံခြား လဲၤစိာ်လီၤထၢၣ်ဖိတဖျၢၣ်တၢ်ကိး, အဝဲစိာ်သ့ထၢၣ်လွံၢ်ဖျၢၣ်, အကတိၤပသ့တၢ်န့ၣ် ယဃ့အ phone number လဲၤ အကတိၤပသ့တၢ် မ့ၢ်ကဘီယူၤတလဲၤဒံး, တၢ်နဃ့ဂၤလၢကစၢ်ယွၤန့ၣ်, ကစၢ်ယွၤမၤန့ၢ်နၤ best friend မးတကး, သရၣ်သၢဂၤန့ၣ် ဆဲး phone, ဟဲစိာ်သရၣ်အဲၣ်လီၤလၢဆဲးဆဲး, အတလဲၤဘူးနိုင်ငံခြား ဝဲဆှၢလီၤန့ၢ်ယဂီၢ် ယဂီၢ်လဲၤတုၤလံ, ဝဲကွၢ်ယဂီၢ်ဒီးပှၤဟဲစိာ် ဒီးလီၤကမၢကမၣ်ဒိၣ်မး, ပှၤလၢအကဘီယူၤဟးထီၣ်လၢယမဲာ်ညါလၢမ့ၢ်က 12 နၣ်ရံၣ်တခီတၢ်န့ၣ် အဝဲသ့ၣ်အကဘီယူၤန့ၣ် ဘၣ်နုာ်လီၤ transit တဆီ, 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 ယဲကစၢ်ယွၤကျၢၤန့ၢ် direct flight, direct flight, လဲၤတုၤဘျီန့ၣ် ယလဲၤတုၤဘျီန့ၣ် အဝဲအထၢၣ်အါဘျီ ယစိာ်ထီၣ်စ့အထၢၣ်, ယတဲဆရာမ ကျွန်တော် သယ်ကူမယ် တၢ်ကသံၣ်သရၣ်မုၣ်, ဘျီယတဲဘျီန့ၣ် ပှၤလၢဟဲစိာ်တၢ်ဒီးထံၣ်ဝဲန့ၣ် အဝဲဖဲက့ၤပသ့အါယၤပၢ်ယၤဖးပသ့ ကဘီယူၤ ကဘီယူၤတခိၣ်ပစံးလီၤခံဂၤဃၣ်ဃၣ်, အထၢၣ်အါ, အဘျီဝဲကွၢ်တၢ် ငါလာကြိုတာတော့ ဒီလင်မယားမဟုတ်ဘူးထင်တယ်, ဆိကမိၣ်လၢဒီမါဝၤအီၤ, တၢ်ယဲလဲၤဃ့ဂၤကစၢ်ယွၤ လၢကမ့ၢ်တံၤသကိးအဂ့ၤကတၢၢ်, ကစၢ်ယွၤကျဲၤန့ၢ်အဂ့ၤကတၢၢ် တုၤဒၣ်ဝဲဆိကမိၣ်ယမး, နာ်က့အဝဲအဝါဟဲစိာ်အီၤ မ့ၢ်မၤယိၤဒံးတဂၤန့ၣ် ဆရာ အဲလီၤ ဆရာ ကျွန်တော် ဆရာလား ဟုတ်တယ် ကျွန်တော်ပဲ ခုန လင်မယားလို့ ထင်လို့ လာမခေါ်တာ ကစၢ်ယွၤမၤတၢ်ခါ နခိၣ်ကဖီ ဒီးယလဲၤတုၤလဲၤလုၢ်ထံ ယအိၣ် coffee ယဆ့ၣ်နီၤခိးတၢ် အိၣ်တတီၤဖိမး တၢ်သၢဂၤဟဲတုၤ, ဟဲတုၤလၢယလီၢ်ခံဖးယံာ်ကံ ယဲယလဲၤတုၤလၢအစီကံ, ယလဲၤတုၤအစီကံ အဝဲသ့ၣ်ဟဲတုၤ ယလုၢ်ထံဝံၤ ယအိၣ် coffee လံ, စီၤကစၢ်ယွၤကျဲၤဒံးတၢ်, တဘျီဘျီ delay, ကစၢ်ယွၤမၤယံာ်အသး လၢစီၤလါစရူး အတၢ်သံတဘျီအံၤန့ၣ် မ့ၢ်ဟဲစိဝဲသ့, ဘၣ်ဆၣ်ယွၤအလၤကပီၤတိာ်ဖျါထီၣ်ထံန့ၣ်, အဝဲဟဲစဲးခံဝဲဒၣ်, ဒီးပထံၣ်လၢတၢ်မနုၤ, ခီဖျိလၢစီၤလါစရူးသံအဃိန့ၣ် ပဝဲနာ်က့ပနၢ်ပၢၢ် ပသ့ၣ်ညါတၢ်ကတိၤလၢကစၢ်ခရံာ်တဲဝဲ, ယဲဒၣ်အံၤမ့ၢ်ပှၤလၢ အမူလၢပှၤလၢစူၢ်က့ၤနာ်က့ၤန့ၣ် မူဝဲဒၣ်န့ၣ် ပသ့ၣ်ညါဘၣ်ဒၣ်လၢ လံာ်ယိၤဟၣ်တတီၤအံၤန့ၣ်လီၤ. အဃိန့ၣ် တနံၤညါအံၤ ပှၤလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤညါအံၤ delay တၢ်ကတိၤလၢကစၢ်ယွၤမၤစဲးခံအသး လၢပကထံၣ်ဘၣ်ဒၣ်တၢတတီၤအံၤ လၢပမၤလိန့ၢ်အီၤန့ၣ်လီၤ. အဃိန့ၣ် တနံၤညါအံၤ ကစၢ်ယွၤ လၢအမ့ၢ်တၢ်စိတၢ်ကမီၤကစၢ်လၢမၤနၢၤတၢ်သံသ့န့ၣ် ခီဖျိလၢမၤယံာ်မၤနီၢ်အသးအဃိန့ၣ် ပဝဲသ့ၣ်တဖၣ် ပနၢ်ပၢၢ်အါထီၣ်ဘၣ်စီၤလါစရူး ဒ်တနံၤယွၤ စီၤလါစရူးလၢအမ့ၢ်ဒၣ် ပှၤလၢယွၤမၤစၢၤအီၤန့ၣ် တနံၤပဝဲစ့ၢ်ကီး လၢကစၢ်ယွၤကကိးထီၣ်ပှၤ ဒီးပကဂဲၤဆၢထၢၣ်ဝဲဒၣ် ဒ်န့ၣ်အသိးန့ၣ်လီၤ. တၢ်ဂ့ၢ်ခံခါတခါ ပကဖးသကိး လံာ်စီဆှံတတီၤ မးသဲအဆၢဖးဒိၣ် 14, မးသဲအဆၢဖးဒိၣ် 14, ပကကွၢ်ဝဲဒၣ်ဖဲအံၤ ဆၢပ 22, မးသဲအဆၢဖးဒိၣ် 14, မးသဲအဆၢဖးဒိၣ် 14 အဆၢဖိ 22, ဒီးမၢဆူၣ်အပျဲၢ်အဘီၣ် လဲၤနုာ်လၢကဘီပူၤတကီၢ်ခါ, ဒီးခီဂာ်တၢ်ဆူဝၣ်ဘးခီလၢအမဲာ်ညါ, ဖဲအကပျၢ်ကွံာ်ပှၤဂီၢ်မုၢ်တဖၣ်န့ၣ်လီၤ. အအံၤတခါစ့ၢ်ကီး ပထံၣ်ဘၣ်လၢတၢ်မနုၤလဲၣ်, ကဲလဲၤစိလဲၤစိ, မ့တမ့ၢ်ပှၤဂီၢ်မုၢ်သ့ၣ်တဖၣ်ဘၣ်မနုၤလဲၣ်, တမ့ၢ်ကက့ၤဘၣ်. စီၤအဝဲမၢဝဲဒၣ်အပျဲၢ်အဘီၣ်သ့ၣ်တဖၣ်လဲၤ, ဒီးပထံၣ်ဘၣ်လၢတၢ်မနုၤလဲၣ်, အဝဲလဲၤထီၣ်ဒီးဟံးန့ၢ်ဒၣ် quiet time, ပထံၣ်ဘၣ်ဒၣ်ကစၢ်ခရံာ်န့ၣ် အဝဲဒၣ်ဂီၤခီဒီးစးထီၣ်ဝဲဒၣ်ဒီး quiet time ဟါခီစံၣ်တဲၤတဲလီၤတၢ်ဝံၤဒီး အဝဲဟံးန့ၢ်ကဒီး quiet time. ဖဲန့ၣ်တဲဝဲဒၣ်အပျဲၢ်သ့ၣ်တဖၣ်, ယဆိကမိၣ် အပျဲၢ်အဘီၣ်သ့ၣ်တဖၣ်ကတဲကစၢ်ဧၢ, ပကလဲၤဃာ်ကယီကယီနီၤ, ဒီးဟဲလူၤပိာ်ပခံလၢလီၢ်ခံ. စီၤဖံစ့ၢ်ကီးကစၢ်ခရံာ်, ပထံၣ်ဘၣ်လၢတၢ်မနုၤလဲၣ်, ပထံၣ်ဘၣ်ဝဲဒၣ် ဖဲမးသဲဖဲန့ၣ်, ကစၢ်ခရံာ်စဲးခံစ့ၢ်ကီး အဃိန့ၣ် လၢအစဲးခံအဃိန့ၣ် အဝဲမ့ၢ်ယွၤအဖိခွါနီၢ်နီၢ်န့ၣ် အပျဲၢ်အဘီၣ်သ့ၣ်တဖၣ် ထံၣ်ဘၣ်အီၤဖဲန့ၣ်လီၤ. ပကဖးကွၢ်, ပကဖးကွၢ် ဖဲအဆၢဖိ 33 န့ၣ်တဲလဲၣ်, ဒီးပှၤအိၣ်လၢကဘီပူၤတဖၣ်န့ၣ် ဟဲဃီၤ, ဒီးဘူၣ်ထီၣ်ဘါထီၣ်အီၤ, ဒီးစံးဝဲဒၣ်, နဲဒၣ်အံၤ နမ့ၢ်မးယွၤအဖိခွါနီၢ်နီၢ်လီၤ. ပှၤယူဒၤဖိ, ကအၢၣ်လီၤတူၢ်လိာ်ခရံာ် ဒ်မ့ၢ်ယွၤအဖိခွါန့ၣ် ကီကတၢၢ်. ဘၣ်ဆၣ် ပထံၣ်ဘၣ်ဒၣ် အအံၤတဘျီစ့ၢ်ကီး ယ့ၣ်ၡူးစဲးခံစ့ၢ်ကီးန့ၣ်လီၤ. စီၤအပျဲၢ်အဘီၣ်သ့ၣ်တဖၣ်လဲၤကယီကယီကယီ, ဒီးကစၢ်ခရံာ်ဘါထုကဖၣ်ယံာ်ဝဲထဲလဲၣ်ဒ်တဲတဘၣ်, ချံအီၤလဲၤတုၤလၢတၢ်ခၢၣ်သး, ဒီးလဲၤတုၤလၢမုၢ်နၤခီဖးဖီမုၢ်, လၢမုၢ်နၤခီယီၤအဆၢကတီၢ်န့ၣ်, တၢ်ခံးလံ, လံာ်တဖၣ်တကဟဲက့ၤတညီ, ကဆဲးလဲၤတထံၣ်တၢ်နီတမံၤလၢၤဘၣ်. ဒီးတနံၤအံၤတၢ်လၢပဝဲသ့ၣ်တဖၣ် ပမၤလိန့ၢ်တၢ်တခါ, ဒီးတုၤအပျဲၢ်ပှၤဂီၢ်မုၢ်န့ၣ် ပျၢ်ပှၤဂီၢ်မုၢ်ဒီးလဲၤထီၣ်ဘါထုကဖၣ်လၢကစၢၢ်တဖျၢၣ်အလိၤ, လၢတၢ်တဒၢန့ၣ် ဒီးတုၤမုၢ်ဟါဒီး အိၣ်ဝဲဖဲန့ၣ်တဂၤဃီလီၤ. ဒီးကဘီန့ၣ်အိၣ်လံလၢပီၣ်လဲၣ်အသးကံၢ်ပူၤလံ, ဒီးဟူးဘၣ်လၢလပီတဖၣ်အဃိလီၤ. ပထံၣ်ဘၣ်ဝဲဒၣ် အပျဲၢ်အဘီၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလီၤ. နီၢ်ဘါထုကဖၣ်မံဝံၤန့ၣ် အဝဲဒၣ်တဲ ယကဟဲလူၤပိာ်ထွဲသုခံ, ဘၣ်ဆၣ်ပထံၣ်ဘၣ်ဝဲဒၣ် ကစၢ်ခရံာ်တဟဲဘၣ် ဒီးဘါထုကဖၣ်တဝံၤဒ်လဲၣ်ကမ့ၢ်အီၤလီၤ. ဖဲန့ၣ်တၢ်ကီတခါလၢအပျဲၢ်အဘီၣ်သ့ၣ်တဖၣ် တုၤမုၢ်နၤလွံၢ်တီတတီန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီ ဘၣ်လဲၤဖဲလဲၣ်လဲၤတသ့ တၢ်ခံး, ဒီးဖဲန့ၣ် ကတဲဝဲဒၣ်ကစၢ်ခရံာ်တဂၤမၢပလဲၤဆိတၢ် ဒီးသးကဟဲပိာ်ပခံတဘၣ်မနုၤဃိစဲးခံလဲၣ်. ဖဲန့ၣ်ပထံၣ်ဘၣ်ဖဲအဝဲသ့ၣ်ကိးကးထီၣ်ဝဲဒၣ်ဒီး ဘၣ်ကွၢ်ဆၢၣ်မဲာ်ဒီးကလံၤလပီဖးဒိၣ်ခါန့ၣ် ကဲပကဖးကွၢ် အဆၢဖိ 25 န့ၣ်, ဒီးတၢ်ပၢတၢ်လၢမုၢ်နၤလွံၢ်တီၤတတီၤန့ၣ်, ယ့ၣ်ၡူးလဲၤဆူအအိၣ်, ဒီးဟးဝဲလၢပီၣ်လဲၣ်အဖီခိၣ်လီၤ. အပျဲၢ်အဘီၣ်သ့ၣ်တဖၣ်ကိးထီၣ်ဝဲဒၣ်, ဖဲတၢ်ကွၢ်ဆၢၣ်မဲာ်အဆၢကတီၢ်ဒီး မတၤလဲၤလၢအကပၤလဲၣ်. ယ့ၣ်ၡူးလဲၤလၢအကပၤန့ၣ်လီၤ. အအံၤမ့ၢ်တၢ်တခါလၢလီၤကမၢကမၣ်ဒိၣ်မး. အဝဲစဲၤခံမ့ၢ် ခီဖျိလၢဘါထုကဖၣ်အဃိ, ဘၣ်ဆၣ်ပထံၣ်ဘၣ်ဖဲအပျဲၢ်အဘီၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီး လပီဒီးကလံၤမုၢ်အူခါန့ၣ်, ကစၢ်ခရံာ်အိၣ်ဃာ် stand by လၢအဝဲသ့ၣ် ဟဲဝဲဒၣ်လၢထံၣ်စိဝဲလံန့ၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ် အပျဲၢ်အဘီၣ်သ့ၣ်တဖၣ်ထံၣ်ဝဲဒၣ်ခရံာ်ဘျီန့ၣ် သူၣ်ကိၢ်သးဂီၤအါထီၣ်တခါလၢတၢ်မနုၤလဲၣ်, နမ့ၢ်မုၢ်နၤခီတၢ်တဃၣ်ဟီဧါ. ဒီးဖဲန့ၣ်ယနာ်လၢအပျဲၢ်အဘီၣ်သ့ၣ်တဖၣ် အပိာ်မုၣ်တပာ်နီတဂၤကွၢ်, အိၣ်ဝဲဒၣ်ထဲအပိာ်ခွါလီၤ. ဖဲန့ၣ်ပှၤပိာ်ခွါတဂၤအံၤပျံၤတၢ်တဃၣ်နၤဧိၤ. အဃိန့ၣ်တနံၤအံၤပဝဲသ့ၣ်တဖၣ်ဘၣ်ပာ်သူၣ်ပာ်သး, ခရံာ်နဆိကမိၣ်လၢတၢ်တဃၣ်ဒ် ပြဿနာ တအိၣ်ဘၣ်. ကစၢ်ခရံာ်မၤလီၤတံၢ်က့ၤသးသ့, ယၤလီၤ, မ့ၢ်ယၤလီၤ, ယမ့ၢ်ခရံာ်လီၤ. ယဘၣ်ယိၣ်လီၤထဲပဝဲသ့ၣ်တဖၣ်ပပျံၤတၢ်အဃိ ပကဆိကမိၣ်တၢ်တဃၣ်လၢခရံာ်မး အန့ၣ်ဝံၤတၢ်လၢာ်. တနံၤညါအံၤသးသမူတၢ်လဲၤတၢ်ကွၢ်ဆၢၣ်မဲာ်အါ, ပကပျံၤတၢ်တုၤ ပကဆိကမိၣ်တၢ်တဃၣ်လၢခရံာ်အဃိန့ၣ် ပှၤတနီၤနီၤ ပထံၣ်ဘၣ်ဝဲဒၣ်, အခဲအံၤဟီၣ်ခိၣ်ဟူး, ဟီၣ်ခိၣ်လီၤပှီၢ်လၢယိၤကီၢ်တခါ, သိလ့ၣ်တခိၣ် တၢ်မနုၤမးတဘၣ်ဃး အမံၤဒိၣ်တချုးန့ၣ်, အနၢ်ပၤပှၤထိပသံဆဲးတဲ နၢ်ပၤတခါန့ၣ်မးတအိၣ်လၢၤ အဃိန့ၣ်တၢ်တဘၣ်ဃးလီၤအသး, ပထံၣ်ဘၣ်ပှၤလၢ အတသ့ၣ်ညါကစၢ်ယွၤသ့ၣ်တဖၣ်ဒ်ထံၣ်ဖဲလဲၣ်ဘၣ်ခဲလၢာ်လီၤ. ဆိတနံၤညါအံၤပဝဲသ့ၣ်တဖၣ်ဒ်ပသ့ၣ်ညါကစၢ်လီၤတံၢ်လီၤဆဲး, ပာ်သုသးခူတလ့ၢ်တက့ၢ်. မ့ၢ်ယၤလီၤ, ယတမ့ၢ်တၢ်တဃၣ်ဘၣ်, ပျံၤတၢ်တဂ့ၤ. စီၤပ့းတရူး အဝဲဒၣ်ဒ်လၢမုၢ်နၤခီပှၤအဲၣ်ဒိးမံဆၢကတီၢ်, မ့ၢ်နၤကစၢ်ဧၢ, မ့မ့ၢ်နၤဒံးဘၣ်မလဲၣ်, ခးလီၤနကလုၢ် လၢယကလဲၤဆူနအိၣ်. တနံၤညါအံၤခရံာ် အဝဲတတဲဒၣ် အိ စီၤပ့းတရူး နတဟးဘူးနီတဘျီဒံးဘၣ်, ယတသိၣ်လိဘူးနၤဒံးဘၣ်. အဃိသတးန့ၣ် တဘၣ်ဟဲဒုးတတဲဘၣ်. တနံၤညါအံၤကစၢ်ယွၤန့ၣ်ဟ့ၣ်ပှၤ unlimited, နစူၢ်နနာ်ယၤ ဒ်ယၤအသိး နမၤကဘၣ်သ့. ကစၢ်ယွၤဟ့ၣ်ပှၤ free. အခီပညီတနံၤညါအံၤပဝဲသ့ၣ်တဖၣ်န့ၣ် ပဆိကမိၣ်ပမၤတသ့ဘၣ်, ပမၤတသ့ဘၣ်. စီၤပ့းတရူးတဟးဘူးနီတဘျီဘၣ်ဆၣ် တဲကစၢ်မ့မ့ၢ်နၤဒံးဘၣ်မလဲၣ်, ခးလီၤနကလုၢ်လၢယကလဲၤဒီး ယ့ၣ်ၡူးတဲဟဲဒီးအဝဲဒၣ်ဟးလီၤဝဲ စွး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  ထံအဖီခိၣ်ဒ်ဟးသီၣ်စွးစွးတသီၣ်တဲဘၣ်. နာ်က့ယနၢ်ပၢၢ် ဖဲကွၢ်ဝဲဒၣ်လၢကစၢ်ခရံာ်အအိၣ်ဒီးလဲၤဝဲဒၣ်န့ၣ်ဒီး အိၣ်အိၣ် ကဲမး ခရံာ်ခံဂၤတဂၤ စီၤဝဲဆိကမိၣ်လီၤသး အဟုတ်နၤလဲၣ်. တဘျီဘျီဟုတ်နၤလဲၣ်န့ၣ် ပြဿနာထီၣ်လီၤ. အဘျီဟုတ်နၤလဲၣ်လီၤ တကွၢ်လၢခရံာ် လၢအိၣ်အိၣ်လပီခါဒိၣ်နၤလဲၣ်, ကလံၤမုၢ်ခါဒိၣ်အဃိဒၣ်န့ၣ်လၢ တနံၤအံၤပကတိၤသကိးတၢ်အံၤ, ယသူငယ်ချင်းတဂၤဒီး အဝဲဒၣ် information ကမၤတဲအံၤအံၤ, တဲဒၣ်လပီဟဲကဲန့ၣ် အူပသ့တနၣ်ရံၣ် အမံၤလၢ 200, ယတဲဖါတံၢ်ဧၢ, မ့ၢ်တနာ်တနၣ်ရံၣ်အမံၤလၢ 200 မး, တၢ်လ့ၤပလီၢ်လီၤ. တၢ်နာ်က့ၤခါလီၤလီၤ 130 မးဝဲ, ပှၤသံဘူးလၢာ်န့ၣ်, 200 စိၤနတၢ်ဟဲထဲသိးပၠဲၣ်ကါတခိၣ်လံ, ထဲသိးကဘီယူၤတခိၣ်လံ. အဃိန့ၣ် တနံၤအံၤ ပထံၣ်ဘၣ်ဝဲဒၣ် ကလံၤမုၢ်လပီဒိၣ် ဒ်သိးပလဲၤလၢဝဲသ့ၣ်ခါ, ပထံၣ်ဘၣ်ပတံၤတဂၤတဲဒၣ်လၢ tsunami ခါန့ၣ်, အဝဲသ့ၣ်အိၣ်လၢဝဲသ့ၣ်န့ၣ် တဲလပီခါဟဲထီန့ၢ်ဒံးဃီၤဒံး, တၢ်ဃီၤတၢ်ဖးထီန့ၣ် ဟဲထီန့ၢ်ဃီၤဘျီဒၣ် နလဲၤဃံၤလၢပျၢၤ ဘါထုကဖၣ်ကစၢ်မၤစၢၤ ဖဲမ့ၢ်ကစၢ်ခွဲးသ့ၣ်ဖးဒၣ်, နီၢ်လၢအံၣ်စရ့လးအစိၤမၤတမ့ၢ် တဲဘါထုကဖၣ်လၢလပီခါသ့ၣ်ဖးခံခီ, တဲလီၤလၢသကိးနီတခါ လီၤလၢဘၣ်ခီတဖၣ်, အအံၤသ့ တမ့ၢ်လၢမဲာ်ညါစိၤဘၣ်ပီၣ်လဲၣ်သ့ၣ်ဖး အခ့စိၤလဲၣ် တၢ်ထုကဖၣ်အဃိ လပီသ့ၣ်ဖးလီၤ. အရေးကြီးလၢနကဘါထုကဖၣ်, နထံၣ်ပီၣ်လဲၣ် နကသးပ့ၤနီၣ်ဘါထုကဖၣ်, နထံၣ်ခရံာ်နကဆိကမိၣ်တၢ်တဃၣ်ဒ်ပြဿနာ, အဃိန့ၣ် ဖဲပထံၣ်ဘၣ်လၢတၢ်မၤသးလဲၣ် ဟဲလဲၤဝဲဒၣ်, ဘၣ်ဆၣ်ထံၣ် အဝဲကွၢ်တၢ်ကပၤမး, အဃိတနံၤအံၤ တၢ်အိၣ်မူဆူညါန့ၣ် ယိၤဟၣ်အဆၢဒိၣ် 10 အဆၢဖိ 4 တဲ ယဲဒၣ်ယမ့ၢ်ပှၤကွၢ်သိလၢအလဲၤတၢ်လၢသုမဲာ်ညါ, လၢယဆှၢသု, သုဝဲသ့ၣ်န့ၣ် သုမ့ၢ်သိဖိအဃိတၢ်မနုၤလဲၣ်, ပိာ်ယခံ, ဒီးယသ့ၣ်ညါယသိလၢအမံၤဒီးယသိ သ့ၣ်ညါယကလုၢ်လီၤ. အဃိန့ၣ်ပထံၣ်ဘၣ်လၢတၢ်မနုၤလဲၣ်, ဖဲန့ၣ်စီၤပ့းတရူး လီၤတဲာ်လၢထံကျါ, ဘျီန့ၣ် ကစၢ်ခရံာ်ယူၢ်ထီၣ်က့ၤအီၤ, စီၤအခီပညီန့ၣ်တယံာ်လၢၤ, လဲၤဝဲဘူးကတုၤမး, နီၢ်ဘူးကတုၤမးဘၣ်မနုၤလဲၣ်, အဝဲဒၣ်လီၤတဲာ် အခီပညီန့ၣ် တဘျီဘျီပဝဲသ့ၣ်တဖၣ်ဒ်န့ၣ်လီၤ. ပကွၢ်ကွၢ်ခရံာ်ဘျီဘၣ်မနုၤလဲၣ်, ပတၢ်ဆိကမိၣ်ကဒံကဒါ ဟဲ ဘၣ်မနုၤအဃိယဘၣ်ဟဲလဲၣ်, ဟဲဒီးယလီၢ်ခံအိၣ်ဒံးဖးယံာ်ကံ, ဖဲန့ၣ်ဘျီန့ၣ် တၢ်နာ်ကဒံကဒါန့ၣ်လီၤ. အဃိပထံၣ်ဘၣ်ဒၣ်လၢဖဲန့ၣ် တၢ်မၤအသးဒ်လဲၣ်, ဖဲန့ၣ် အဝဲဒၣ် ပထံၣ်ဘၣ်ဒၣ်လၢ ကစၢ်ခရံာ် အဝဲဒၣ် ယူၢ်ထီၣ်က့ၤဝဲဒၣ် အပျဲၢ်လၢအမ့ၢ် စီၤပ့းတရူး, ဒီးဖဲပကထံၣ်ဘၣ်ဝဲဒၣ်လၢ အဝဲဒၣ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ် သုတနာ်စှၤနၤလဲၣ်, သုတနာ်စှၤနၤလဲၣ်. ဖဲန့ၣ်ပထံၣ်ဘၣ်, ကဲပကဖးကွၢ် ဖဲ 32 န့ၣ် 31, 32, ဒီးယ့ၣ်ၡူးယူာ်ဃီၤအစု, ဒီးဟံးက့ၤအီၤတကီၢ်ခါ, ဒီးစံးဝဲဒၣ်, ပှၤနာ်တၢ်စှၤဧၢ, ဘၣ်မနုၤလၢနသးဒ့ဒီလဲၣ်. အဃိန့ၣ် ကစၢ်ယွၤန့ၣ် ဘၣ်ယိၣ်ထဲပကလီၤအုးလီၤ. ဘၣ်ယိၣ်ထဲပသးတသ့လီၤ. အဝဲဒၣ်ဟံးန့ၢ်အစုတကီၢ်ခါလီၤ. ဝဲပှၤဒ်လဲၣ် ပဖိမ့ၢ်တကနၣ်ပကလုၢ်န့ၣ် တီၢ်ဘၣ်အအံၤမးခံဘျီတဘျီ, ကသဘောပေါက်, တမၤဝဲဒ်န့ၣ်ဘၣ်. ကစၢ်ယွၤန့ၣ် အဝဲဒၣ်မ့ၢ်ပှၤတဂၤလၢ တဘျီဃီ အဝဲဒၣ်ယူာ်ဃီၤစု 32 န့ၣ်တဲလဲၣ်, ဒီးတုၤအထီၣ်ဘးဝဲလၢကဘီအပူၤ တၢ်ကတိၤသုပာ်သး ထီၣ်ဘး တုၤအဝဲအခီၣ်နုာ်လီၤဝဲဒၣ်ဆူကဘီပူၤလံန့ၣ်, တနံၤညါအံၤ ကစၢ်ခရံာ်ကဟဲနုာ်လၢကဘီပူၤအီၤတမး မၤဒ်လဲၣ်သုကနၣ်. အစှၤကတၢၢ်ဒုး ကဲ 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 ဘၣ်မနုၤလဲၣ်, ယကနုာ်လီၤလၢသုကဘီပူၤလီၤ စ့ၢ်ဘၣ်မနုၤလဲၣ်, ပှၤကဘၣ်ဖဲ ဒီးပှၤကဘၣ်ယူၢ်ထီၣ်သကိးကစၢ်ခရံာ်, ကဲခရံာ်ဟဲနုာ်လၢတၢ်လီၢ်တတီၤအံၤ အတၢ်လီၢ်တအိၣ်ဟဲနုာ်ကသ့ဧါ. စရီဖဲပထံၣ်ဘၣ်လၢတၢ်မနုၤလဲၣ် ထီၣ်ဘးဝဲဒၣ်လၢကဘီပူၤဒီး ကလံၤတုၤဝဲလီၤ. ဒီးပှၤအိၣ်လၢကဘီပူၤတဖၣ်န့ၣ် ဟဲဃီၤဒီးဘူၣ်ထီၣ်ဘါထီၣ်အံၤ, ပဝဲသ့ၣ်တဖၣ်ပစိကမနၤ နၤလၢနမ့ၢ်ဒၣ်ဝံလီၤ, နမ့ၢ်ဒၣ်စီၤယိၤဟၣ်လီၤ. ဘၣ်ဆၣ်ခဲအံၤဒ်ပသ့ၣ်ညါလၢနမ့ၢ် ယွၤအဖိခွါနီၢ်နီၢ်လၢတၢ်မၤသးဒ်န့ၣ်လီၤ. အဃိန့ၣ် တနံၤအံၤထံၣ်ဒီးပထံၣ်ဘၣ်ကစၢ်ခရံာ်မၤစၢၤခံသး လၢအပျဲၢ်အဘီၣ်သ့ၣ်တဖၣ် သ့ၣ်ညါဘၣ်အီၤလၢအမ့ၢ်ဒၣ်ယွၤအဖိခွါနီၢ်နီၢ်လီၤ. အအံၤလံာ်စီဆှံ 21 ဆၢလၢပထံၣ်ဒီးပမၤလိဘၣ်လီၤ. 31 ဆၢပနၢ်ဟူပူၤလီၤ. ယိၤဟၣ်အဆၢဖးဒိၣ် 2 လံာ်ယိၤဟၣ်အဆၢဖးဒိၣ် 2 ပကထံၣ်ဘၣ်စ့ၢ်ကီးဝဲဒၣ်ဖံလီၤ. အတခါဒ်ပနၢ်ဟူပူၤ ဘၣ်ဆၣ်တနံၤညါအံၤ လံာ်စီဆှံန့ၣ် ပနၢ်ဟူပူၤဒၣ်ခဲလၢာ်ခဲဆ့န့ၣ်, ဘၣ်ဆၣ်တၢ်လၢလံာ်စီဆှံန့ၣ် တမ့ၢ်နဘၣ်နၢ်ဟူပူၤဘၣ်, နဘၣ်ဒုးမူအီၤလၢတၢ်အိၣ်သးအပူၤန့ၣ်လီၤ. အဃိန့ၣ် တနံၤညါအံၤပထံၣ်ဝဲဒၣ် အဆၢဖိ 4, ယိၤဟၣ်အဆၢဖးဒိၣ် 2 အဆၢဖိ 4 န့ၣ် ပကဖးသကိး တဲဝဲဒၣ်ဒ်လဲၣ်. ဒီးယ့ၣ်ၡူးစံးဘၣ်အီၤ, ပိာ်မုၣ်ဧၢ, တၢ်ဘၣ်ဃးဒီးယၤဒီးနၤအံၤမ့ၢ်မနုၤလဲၣ်. ယနၣ်ရံၣ်တဘၣ်ဒံးဘၣ်. ပကဆဲးဖးတစဲးယဲၢ်. မိၢ်စံးဘၣ်အခ့အပှၤ, ဖဲစံးဘၣ်သုဒီးမၤတက့ၢ်. ကစၢ်ယွၤန့ၣ် နလဲၤမၢအီၤကန့ၢ်ဧါန့ၣ်, အက့ဘျီဘျီဝဲဒၣ်ဘျီ ပမၢအီၤတုၤလၢကစၢ်ယွၤအဃိန့ၣ် ယသ့ၣ်နီၣ်ယတံၤသကိးသရၣ်တဂၤလၢကီၢ်ဟီကတၢၢ်, အယၤဒ်ထံဆှၢ တမၢဒီးထံဆှၢလိာ်သး, အဘျီဝဲတဲ ကစၢ်ယွၤဘါထုကဖၣ်ဝဲဒၣ်, ကစၢ်ယွၤဧၢ ကစၢ်တခါအံၤနမၤပီၢ်ပီၢ်တန့ၢ်ဘၣ်, ကျဲလၢကစၢ်ယွၤကဲအပျဲၢ်န့ၣ်, ကစၢ်ယွၤတခါအံၤနမၤပီၢ်ပီၢ်တန့ၢ်ဘၣ်, အခီပညီန့ၣ် ဂၤဒ်သိးစံးဆၢလၢကစၢ်ယွၤကဲၣ်ဆိး အဂၤကစၢ်ယွၤတမၤလၢတၢ်ဘျီ အဝဲဒၣ်မၤသးဒ်သိး အသးဒ့ဒီလၢကစၢ်ယွၤအဖီခိၣ်, အဃိန့ၣ် ဖဲပထံၣ်ဘၣ်ဒၣ် ယိၤဟၣ်အဆၢဖးဒိၣ် 2 န့ၣ် ပထံၣ်ဘၣ်ဒၣ်တၢ်လဲၣ်, ပှၤကညီတၢ်ရဲၣ်တၢ်ကျဲၤ တၢ်လၢတၢ်တ့တၢ်ဖျီလီၤ မင်္ဂလာအိၣ်န့ၣ်တအိၣ်လၢၤနီတခါ, စီၤပှၤယူဒၤဖိစိၤ ပိာ်ဆိအဝဲသ့ၣ် ကဖျီသးကတဲာ်ကတီၤဆိ 7 နံၣ်ညါန့ၣ်, ဖြစ်စရာအကြောင်းတအိၣ်, ဒီးလၢလံာ်စီဆှံပှၤဖျီသးကဲထီၣ်ဒ်အိၣ်ဒၣ်အံၤတဘၣ်, စီၤပထံၣ်ဘၣ်လၢတၢ်မနုၤလဲၣ်, ကကဲထီၣ်သးဒ်အံၤအဂီၢ်န့ၣ် အကြောင်းတအိၣ်ဘၣ်ဆၣ် တၢ်လၢပအဲၣ်ဒိးဒုးနၢ်ပၢၢ်တခါလၢလံာ်စီဆှံတဲ, တၢ်လၢပှၤကညီန့ၣ် ထိၣ်တၢ်ဒိးတၢ်ကမၣ်သ့နၤ ပှၤကညီန့ၣ် အတၢ်ကမၣ်သ့, စီၤဖံမ့ၢ်တၢ်ဂ့ၢ်မနုၤလဲၣ်ဒ်ပတဲတဘၣ်, ဘၣ်ဆၣ်တၢ်ဂ့ၢ်တခါအံၤ အဝဲသ့ၣ်ကွဲဆိဃာ်ခရံာ်, ကစၢ်ခရံာ်ဒ်ဟဲ, ဘၣ်ဆၣ်အဝဲဒၣ် ဟဲဖျီတၢ်လီၤ. ဘၣ်ဆၣ်ခီဖျိလၢအဝဲကွဲပာ်ဝဲဒၣ်ခရံာ်အဃိန့ၣ် အတၢ်တကမၣ်, အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး တၢ်အိၣ်သးတၢ်ဖံးတၢ်မၤတခါအံၤတခါ ကွဲမုာ်ဆိဃာ်ခရံာ်အီၤတကမၣ်, အလီၢ်အိၣ်ဝဲဒၣ်လၢ အဝဲဒၣ်ကဘၣ်မၤတၢ်ကဟဲန့ၣ်လီၤ. ပဝဲဒၣ် တၢ်ဖျီန့ၣ်ကမ့ၢ်ပအီၣ်တၢ်ဘဲအသး, ဆိုတော့ လဲၤလီၤ. ဒီးပလဲၤဘူးမီၢ်တၢ်ဖျီတနီၤနီၤန့ၣ် ဖျီတဘျီနီၣ်ဟံးယိာ်တခါ ပတမၤဘၣ်ဆၢတကလုာ်န့ၣ် တၢ်ကပီၤလၢအဘဲ နာ်က့လီၢ်ခံဘျီအတၢ်ဘျါလီၤတစဲး လဲၤသုးပှၤတဲဝဲထိထံ တၢ်မၤတလၢလၢန့ၣ် ဆိုတော့ပထံၣ်ဘၣ်တၢ်မနုၤလဲၣ်, မၤထိထံ တနီၤနီၤဘၣ်လဲၤဃ့ၢ်ပှ့ၤဒီးထီၣ်ညၣ်, အဃိသတးန့ၣ် ယမ့ၢ်တဲဒ်ယသ့ၣ်နီၣ်လၢပသရၣ်မုၣ်ဖီကဘိၣ်ဒၣ်ဝဲကတိၤသကိးတၢ် ဒီးအဝဲတဲမ့ၢ် တဲဝဲတခီပှၤတခါန့ၣ် နသးကဖျီနသးန့ၣ် မ့ၢ်နတဖျီဘၣ် နသးဒ်ထဲပှၤဟဲကျီဝဲဒၣ်ဒါစၢ်လၢာ်ထီၣ်တဒု, အဃိယဲတခီပှၤအံၤတလဲၤဖျီသး, ဒီးကိးယၤ, အဃိသရၣ်မုၣ်ဖျီသးခဲဘၣ်မၤန့ၢ်အီၤဒါစၢ်တဒု, စီၤပထံၣ်ဘၣ်လၢတၢ်မနုၤလဲၣ်, ပထံၣ်ဘၣ်လၢပှၤမၤသကိးတၢ်, စီၤပထံၣ်ဘၣ်ဝဲဖဲန့ၣ်, ပှၤမၤသကိးတၢ်လၢတၢ်သးတဖျၢၣ်, စရီအံၤမ့ၢ်တၢ်တခါလၢ ပဘၣ်မၤလိဟံးန့ၢ်စ့ၢ်ကီးန့ၣ်လီၤ. စီၤဖဲန့ၣ်န့ၣ် speed ဟံးလၢာ်လီၤ, ကမၣ်သ့, ပှၤကညီန့ၣ်ကျဲဒၣ်ကမၣ်သ့, ယဝဲၢ်ဖျီအသး, လဲၤဖျီသးလၢဝ့ၢ်တကူၣ်, ဖဲန့ၣ်အခါထံကၠူကၠူတသံဒံး, ထံကၠူကၠူအီၤန့ၣ် ကဲန့ၢ်အီၤ မင်္ဂလာကန်ထရိုက်, တဲဒၣ်နမ့ၢ်လၢယသရၣ်အဃိန့ၣ် ice cream န့ၣ် ယကဟံးန့ၢ်မူဒါ တၢ်ဝဲတၢ်အိၣ်ဖှိၣ်သရၣ်ဖျီသး ပှၤဟ့ၣ်ဖ့စးတဘ့ၣ် ပှၤဟဲဒီဟံၣ်, ဟ့ၣ်ဖ့စးတဘ့ၣ်ဟဲဒီဟံၣ်ဘျီဒၣ်, လၢန့ၣ်ဘျီဒၣ် ပှၤလဲၤဆဲဘျီရိပိာ်လီၤဒၣ် လၢန့ၣ်န့ၣ်ဝ့ၢ်တကူၣ် ပှၤပာ်လီၤကူၣ်ဖိထံဆံးဖိတဒိ, လၢန့ၣ်နကၠီၤတကၠီၤလီၤဒၣ်, နမင်္ဂလာပွဲစားဃ့ၢ်ပသ့ တဲဒၣ်, လၢခံလၢခံဒ်ဘၣ်ဟံးသးမၤမင်္ဂလာပွဲစားတကဲ သးဃ့ၢ်ဃ့ၢ်ပသ့ ice cream စး လၢဘျီရိပိာ်သးကိာ်ဘုပသ့, ကမၣ် ကမၣ် နဒိအတွဲဆဲး အတွဲဆဲးကမၣ်သ့, အဃိန့ၣ်ဖဲန့ၣ်န့ၣ် စပံးထံလၢာ်, စပံးထံလၢာ်လီၤဘၣ်မး နတဲက့ၤက့ၤက့ၤ, တမ့ၢ်ကသ့အီၤ, စီၤဖဲန့ၣ်န့ၣ် တၢ်ဖျီတဘျီအံၤန့ၣ် ကဟဲစိာ်ဒီးတၢ်မဲာ်ဆှးလီၤ. စီၤတၢ်ဖျီကဟဲစိာ်ဒီးတၢ်မဲာ်ဆှးစိၤတဂ့ၤဘၣ်. ဖဲန့ၣ်န့ၣ် အမိၢ်န့ၣ်သ့ၣ်ညါဆိဝဲဒၣ် တၢ်အဆွေမျိုးယဲ, လဲၤတဲကစၢ်ခရံာ်, ကစၢ်ခရံာ်တမၤဆိဝဲဘၣ်, မ့ၢ်အကလၢာ်လၢ ယကမၤ ယကမၤ, တမၤဝဲဘၣ်. အဝဲဒၣ်အမိၢ်လဲၤတဲဒၣ် ယတၢ်ဆၢကတီၢ်တဘၣ်န့ၣ် မၤယံာ်ဒီးအသးအံၤ, ဘၣ်ဆၣ်အဝဲမၤယံာ်အသးတဘျီအံၤန့ၣ်, ပထံၣ်ဘၣ်လၢပနၢ်ဟူဘၣ်က့ၤတၢ်မနုၤလဲၣ်. ပှၤလၢအကဲဝဲဒၣ်မူခိၣ်တဂၤတဲဒၣ် ကစၢ်ခရံာ်မၢဝဲပၢနုာ်ဝဲဒၣ်စပံးထံ, အထံလၢသပၢၤထံလၢဘၣ်တၢ်မၤကဆှီဃာ်အီၤ, ဃုဖျၢၣ်ဖဲ မၤပှဲၤ ဒီးမၤပှဲၤတၢ်ဒ်ကမ့ၢ်လီၤ နၤဒီးယၤစးလၢသဝဲအိၣ်လၢတၢ်လီၢ်ခံ, အိၣ်လၢတၢ်မဲာ်ညါဝဲတသ့ၣ်ညါဘၣ်, အိၣ်လၢတၢ်လီၢ်ခံ ဃ့ၢ်ယၤခီဖုထီလဲၣ်, မၤပှဲၤသ့ၣ်ညါဝဲန့ၣ် ကဲကဲကဲလဲၤလဲၤဘျၢၣ်န့ၢ်မူခိၣ်, မူခိၣ်တဂၤ တယိာ်တၢ်ယွၤလဲၤဘျၢၣ်တဘူၣ်ဘၣ်, တၢ်နကစၢ်နဒၢးဂၤထံနသ့ၣ်ညါန့ၣ်, စရီဖဲန့ၣ် ပှၤလဲၤဒီး မူခိၣ်တဂၤတဲတၢ်ကတိၤ ကဲပကဖးကွၢ်မူခိၣ်တဂၤတဲ ဖဲဆၢဖိ 10 န့ၣ်တဲလဲၣ် ဒီးစံးဘၣ်အီၤ, ပှၤခဲလၢာ်ပာ်လီၤဆိစပံးထံလၢအဂ့ၤ, ဒီးတုၤပှၤအီဘျဲအီဝဲလၢအဘျါတမံၤလီၤ. အစၢ်ဖးအိၣ်ဖဲန့ၣ်က့ၤ, အဘျါတမံၤအပာ်လီၤလီၤ အဝဲတၢ်အဘျါအီၤဆၢလၢာ်အံၤ, မ့မ့ၢ်နဲဒၣ်အံၤ နပာ်ပာ်စပံးထံလၢအဂ့ၤတုၤခဲနံၣ်လီၤ. တမ့ၢ်ဝဲဒၣ် လၢလၢလၢာ်လၢာ်ဘၣ်နီၤ, တမ့ၢ်လၢလၢလၢာ်လၢာ်ဘၣ်. အခီပညီန့ၣ် စပံးထံအိၣ်ဒံးဂီၤမုၢ်လၢပှၤကဟဲဝဲဒၣ် မတၤခဲလၢာ်ဃုပလီၢ်တၢ်ဖျီတဖျီစၢ်ဒံး, နသးတၢ်ဖျီနသးဟဲ, တၢ်ဖျီတဖျီစၢ် ကစၢ်ခရံာ်မၤန့ၢ်အီၤန့ၢ်ဒံး. အခီပညီန့ၣ် တနံၤအံၤ ဒီးအဝဲမၤဝဲဒၣ်န့ၣ် တမ့ၢ်ဝဲဒၣ် ဒ်သိးမုၢ်ကပှၤမၤန့ၢ်က အဘဲဝံၤဒီးအဘျါ အခဲလၢာ်န့ၣ် qualify လီၤ, အယသးပှဲၤပှဲၤလီၤ. စီၤဖဲန့ၣ် ကစၢ်ခရံာ်မ့ၢ်အိၣ်အလီၢ်န့ၣ် အဝဲတမၤဝဲဒ်ပှၤကညီမၤဝဲအသိးဘၣ်. အဝဲမၤလီၤဆီဒၣ်တၢ်လၢခရံာ်မၤဝဲဒၣ်တခါအံၤန့ၣ် တုၤလၢအခဲအံၤထံးဒီး လံာ်စီဆှံတဲဒၣ် till now, တုၤလၢအခဲအံၤထံး နပာ်လီၤစပံးထံလၢအဂ့ၤ တုၤလၢခဲအံၤန့ၣ်လီၤ. အဃိကစၢ်ခရံာ်မ့ၢ်အိၣ်န့ၣ် တၢ်အဂ့ၤအိၣ်ဝဲဒၣ်န့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ပထံၣ်ဘၣ်ဝဲဒၣ် လၢပတအိၣ်တီအူကပိာ်ကပၤခံ မ်က ပတံၤသရၣ်တဂၤမုၢ်ဂၤဟ့ၣ်ဖံးစၢ်တဲဒၣ် မ်ကပှၤထဲပှၤဖိသၣ်, ကနၣ်ဒီးတၢ်တမုာ်အီၤဘၣ်, အိၣ်လၢဝ့ၢ်ပဘၣ်ပျံၤအီၤဒီးပှၤထဲပှၤဖိသၣ်, ပှၤအိၣ်လၢကစၢၢ်ခိၣ်လာ်စိဟီၣ်ဝီပျံၤအီၤဒီးဟီၣ်ခိၣ်လာ်, ဒီးပှၤအိၣ်ဒီးလၢအန့ၢ်ဘၣ်ပျံၤအီၤဒီးထံဒိၣ်, ပှၤအိၣ်ဒီးလၢခ့မနံၤလး, ဒ်သိး ဖံလံးပၢ် ကလံၤမုၢ်အူပသ့ၣ်တၢ်လီၤပှီၢ်အံၤ ပှၤတၢ်နံၤကဟၣ်, ဟီၣ်ခိၣ်တဘ့ၣ်အံၤ ဒီးနကွၢ်က့ၤ Cambodia ဒီး ယိၤယၤဆူလံ, Cambodia ခးပသ့ၣ်ဒိၣ်ကံ တကျါန့ၣ် ခ့ပှၤဘၣ်ဒိသၢဂၤလံ, မုၢ်ဂၤထံၣ်န့ၣ်, စီၤက့န့ၣ် အိၣ်ဒီးထဲတၢ်လီၤပျံၤလီၤ. အဃိန့ၣ် တုၤအခဲအံၤထံး တၢ်အဂ့ၤ လၢဟီၣ်ခိၣ်န့ၣ် အိၣ်ဒၣ်ခရံာ်အိၣ်တၢ်အလီၢ်လီၤ. အဃိတနံၤအံၤ လံာ်စီဆှံသိၣ်လိပဝဲသ့ၣ်တဖၣ်လီၤ. ယအဲၣ်ဒိးမၢပဖးလံာ်စီဆှံတနီၤခံတီၤခံတီၤ လၢပဝဲသ့ၣ်တဖၣ် ပတၢ်နာ်ကဂၢၢ်ကကျၢၤအီၤ ကဲပကဖးကွၢ်လံာ်စီဆှံ ဖဲ 1 ကရံၣ်သူး အဆၢဖးဒိၣ် 10, အဆၢဖိ 10, 1 ကရံၣ်သူး 10 အဆၢဖိ 13 န့ၣ် ကဲပကဖးကွၢ်လံာ်စီဆှံ ပဖးတဆၢတဆၢတဆၢအိၣ်လၢထဲ ဟ့ၣ်ပှၤတၢ်ဂံၢ်တၢ်ဘါလီၤန့ၣ်လီၤ. အဂ့ၢ်ဒ်လဲၣ် ပမၤလိကစၢ်ကလုၢ်ကထါ မ့တမ့ၢ်ပကလုၢ်ကထါန့ၣ် ကစၢ်ကလုၢ်ကထါအဃိန့ၣ်တဲလဲၣ် တမ့ၢ်ဘၣ် သုဘၣ်တၢ်လ့ပစီလၢတဘၣ်ဒံးဘၣ်ပှၤကညီဘၣ်. ဒီးယွၤမၤဝဲအကလုၢ်တီသတးဒီး တၢ်လ့ပစီလၢအစူၢ်ကဲၤဆိး လၢသုဒိးတကဲဘၣ်န့ၣ် တဒုးဒိးဘၣ်သုဘၣ်. မ့မ့ၢ်လၢ တၢ်လ့ပစီအပူၤနီၤ, တမ့ၢ်လၢတၢ်လ့ပစီပူၤမးနီၤ, တၢ်လ့ပစီအပူၤန့ၣ် ကမၤထီၣ်ကျဲ ဒ်သိးကပူၤဖျဲးလီၤ. ဖးကွၢ်, အဃိယတဲ commando, တနံၤညါပကြၢး ပမ့ၢ်ခရံာ်အသုးဖိယိယိတမ့ၢ်လၢ ကဘၣ်မ့ၢ်ဒၣ် commando. တၢ်လၢ commando န့ၣ် ပှၤတဂၤအဝဲဒၣ်အဲၣ်ဒိးသ့ၣ်ညါဝဲဒၣ် commando လၢဘၣ်မနုၤဃိမံၤဟူထံလဲၣ်, လဲၤကွၢ်ထံၣ်ဆဲးဖိတဘ့ၣ် လၢ commando သင်တန်း မဲာ်ညါနထံၣ်ဆဲးဖိ, နမ့ၢ်ဟ့ၣ်လီၤနသးလၢနထံကီၢ်အဂီၢ်ဘူးန့ၣ် ဟဲနုာ်ဆူ commando ပူၤတက့ၢ်. အဃိတနံၤအံၤပဝဲသ့ၣ်တဖၣ် နးဟူး အဆၢဒိၣ် 1 အဆၢဖိ 7 တဲဒၣ် ယွၤမ့ၢ်တၢ်ဂ့ၤလီၤ, မ့ၢ်တအိၣ်တၢ်အိၣ်တဖျၢၣ်လီၤ. အဃိတနံၤအံၤပကမ့ၢ်သကိး commando လၢအဟ့ၣ်လီၤသးလၢကစၢ်ယွၤအစုပူၤလၢာ်လၢာ်ဆ့ဆ့ လၢကစၢ်ယွၤအဂီၢ်. အဂ့ၢ်ဒ်လဲၣ်, ကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ဧ့ၤဘြံၤ 6 အဆၢဖိ 10, ပကဖးလံာ်စီဆှံသၢဆၢလွံၢ်ဆၢန့ၣ်, ယဲယကွၢ်လံာ်စီဆှံတဆၢ ကဲထီၣ်တၢ်ဂံၢ်တၢ်ဘါလၢယဂီၢ်ဒိၣ်မးအဃိ ယအဲၣ်ဒိးစ့ၢ်ကီးလၢ ပဝဲသ့ၣ်တဖၣ်ပကဖးသကိးလီၤ. ဧ့ၤဘြံၤ 6 အဆၢဖိ 10 တဲဒၣ်ဒ်လဲၣ်. အဂ့ၢ်ဒ်အံၤ, ယွၤတမ့ၢ်ဘၣ်ပှၤတတီတလိၤဘၣ်, လၢအကသးပ့ၤနီၣ်သုတၢ်မၤ, ဒီးသုတၢ်အဲၣ်တၢ်ကွံလၢသုအဲၣ်အမံၤ, ဒီးသုတၢ်မၤစၢၤတ့ၢ်, ဒီးသုမၤစၢၤဒံးပှၤစီဆှံန့ၣ်အဂ့ၢ်ဘၣ်. ကစၢ်ယွၤတသးပ့ၤနီၣ်တ့ၢ်နၤဘၣ်. မၤကတနံၤပကတိၤသကိးဒီးသရၣ်တဂၤ အဝဲမ့ၢ်ဒၣ်ကၠိခိၣ်, တဲဒၣ်ကွၢ်, ပမၤတၢ်လၢထံကီၢ်တဘ့ၣ်အပူၤ ပှၤသးပ့ၤနီၣ်လၢပညာရေးဝန်ကြီး, မၤကပှၤအိၣ်ပှၤသးပ့ၤနီၣ်, မ့ၢ်ကစၢ်ဒ် တသးပ့ၤနီၣ်ပှၤဘၣ်. ယိၤဟၣ်အဆၢဒိၣ်, ဧ့ၤဘြံၤလီၤ 13 အဆၢဖိ 5 တဲဝဲဒၣ်ဒ်လဲၣ်. ဧ့ၤဘြံၤအဆၢဒိၣ် 13 အဆၢဖိ 5 တဲဒၣ်လဲၣ်, သုမၤတၢ်ဖံးတၢ်န့ၣ် မ်ထူၣ်ဖျဲးဒီးတၢ်အဲၣ်ကျိၣ်စ့တက့ၢ်. ဖဲသုတၢ်အိၣ်တဖၣ်န့ၣ် သူၣ်မံသးမံဒီးအီၤတက့ၢ်. အဂ့ၢ်ဒ်အံၤ, တၢ်စံးဝဲဒၣ်, ယတညိကွံာ်ဘၣ်နၤဘၣ်, ယလဲၤသဒၣ်ဘၣ်နၤဘၣ်, ယတလဲၤသဒၣ်ဘၣ်နၤဘၣ်. ကဲပကွၢ်သကိး ယံးရမံယၤ 23 အဆၢဖိ 23, ယံးရမံယၤ, ဝံယံးရမံယၤ အဆၢဖးဒိၣ် 23 အဆၢဖိ 23 န့ၣ် တဲဝဲဒၣ်ဒ်လဲၣ်, မၤလီၤ, အအံၤတဆၢဒီး ပကဆဲးလၢတၢ် ယံးရမံယၤ 23 အဆၢဖိ 23 န့ၣ်တဲလဲၣ်, ယမ့ၢ်ကစၢ်အိၣ်လၢအဘူး, ဒီးတမ့ၢ်ဘၣ်ကစၢ်လၢအယံၤန့ၣ်ဘၣ်. ယွၤစံးဝဲဒၣ်, ကစၢ်ယွၤမ့ၢ် အဝဲဒၣ် နအိၣ်ဖဲလဲၣ်, နအိၣ်ဒီးဘူးဘူးလဲၣ် အဝဲအိၣ်ဒီးနၤလီၤ. နအိၣ်ဒီးယံၤယံၤနာ်က့ အဝဲအိၣ်ဒီးနၤလီၤ. ဘၣ်ဆၣ်တဘျီဘျီလၢတၢ်အိၣ်သးအဖီခိၣ် အဝဲမၤစဲၤခံဝဲဒၣ်အသး လၢပကသ့ၣ်ညါဘၣ်. ကစၢ်ယွၤမ့ၢ်ကစၢ်တဂၤလၢမၤတၢ်ဂ့ၤန့ၢ်ဒံးပတၢ်ရဲၣ်တၢ်ကျဲၤလီၤ. အဃိတနံၤအံၤပမၤလိဝဲဒၣ် delay, တၢ်လၢတၢ်စဲၤခံန့ၣ်ဂ့ၤဧါ. သုမၤဂ့ၤတပှဲၤတဂ့ၤတပှဲၤဘျီ ယဘၣ်ဆဲးဒ်လဲၣ်. မ့ၢ်ဂ့ၤဒီးဂ့ၤ, မ့ၢ်ဂ့ၤအီၤန့ၣ် ယသးတဆဲးတဲလၢၤဘၣ်. မ့ၢ်ဂ့ၤအီၤန့ၣ် ယကဆဲးတဲ, မ့ၢ်တဂ့ၤအီၤန့ၣ် ယတဆဲးတဲလၢၤဘၣ်. တၢ်စဲၤခံန့ၣ်ဂ့ၤမ့ၢ်တဂ့ၤ ယဲဒ်ယအဲၣ်ဒိးတဲဒ်န့ၣ်လီၤ. ကဲပကဖးသကိး 2 ပ့းတရူး အဆၢဖးဒိၣ် 3, တၢ်စဲၤခံန့ၣ်ဂ့ၤမ့ၢ်တဂ့ၤအီၤ, လၢခံကတၢၢ်အဆိဖၠးလီၤ, ဒီးမ့ၢ်ဒၣ်လၢခံကတၢၢ်တထံၣ်လီၤ. 2 ပ့းတရူး အဆၢဖးဒိၣ် 3, ပမ့ၢ်ထံၣ်ဒီး ပကဖးသကိး လၢလံာ်စီဆှံ တၢ်အၢၣ်လီၤတၢ်ဒီးပဝဲသ့ၣ်တဖၣ် 2 ပ့းတရူး အဆၢဖးဒိၣ် 3 အဆၢဖိ ပကထံၣ်ဘၣ်ဝဲဒၣ် ပမ့ၢ်ဖးဝဲဒၣ် ထဲအဆၢဖိ 8 ဒီး 9 န့ၣ် ယဆိကမိၣ် ပဝဲသ့ၣ်တဖၣ် ပကနၢ်ပၢၢ်လီၤ, ပမ့ၢ်နၢ်ပၢၢ်ဆၢတဲာ်ကဲတဲလဲၣ်. ဘၣ်ဆၣ်ဒီးပှၤလၢတၢ်အဲၣ်အီၤသ့ၣ်ဧၢ, တၢ်အံၤတမံၤန့ၣ် သးပ့ၤနီၣ်သုဝဲတဂ့ၤ. လၢကစၢ်အမဲာ်ညါန့ၣ် မုၢ်တနံၤမၤအသးဒ်နံၣ် 1000 အသိး, ဒီးနံၣ် 1000 မၤအသးဒ်မုၢ်တနံၤအသိးန့ၣ်လီၤ. ကစၢ်တမၤယံာ်မၤနီၢ် တၢ်လၢအတၢ်စံးပာ်အဂ့ၢ်အကျိၤ, ဒ်ပှၤကညီတနီၤနီၤပာ်တၢ်မၤယံာ်မၤနီၢ်အသိးန့ၣ်ဘၣ်. မ့မ့ၢ်အဝံသးစူၤသုဃဲးဃဲးလီၤ. အဂ့ၢ်ဒ်အံၤ, တဘၣ်ဘၣ်အသးလၢ ပှၤကတုၤလၢတၢ်ဟးဂီၤနီတဂၤဘၣ်, မ့ၢ်လၢပှၤခဲလၢာ် ကန့ၢ်ဘၣ်တၢ်ပီၢ်ယၢ်လီၤက့ၤအသးလီၤ. ကစၢ်ခရံာ်ကဟဲက့ၤ ခံဘျီတဘျီစ့ၢ်ကီး မၤစဲၤခံဃာ်ဝဲန့ၣ်လီၤ. သုသ့ၣ်ညါ, ကြၢးဟဲက့ၤဖးယံာ်လံ, ဘၣ်ဆၣ်မၤစဲၤခံဃာ်ဝဲ, ဘၣ်မနုၤအဃိလဲၣ်, ဘၣ်မနုၤအဃိလဲၣ်. ဘၣ်မနုၤလဲၣ် ဆိုတော့ ပှၤဝဲဒၣ်တနီၤနီၤဖဲအဆၢဖိ 3 န့ၣ် တဲဒၣ်ဒ်အံၤ, အိ သုတဲကစၢ်ခရံာ်ကဟဲက့ၤန့ၣ် တဟဲက့ၤလၢၤဘၣ်, တၢ်နကီးပသံတဆီဝံၤတဆီ ပမိၢ်ပၢ်သံတဆီတဆီ ဟဲက့ၤလၢၤဘၣ်. အဃိန့ၣ် ကစၢ်ခရံာ်န့ၣ် တဟဲက့ၤလၢၤဝဲလၢၤဘၣ်. ပှၤကွဲးဒၣ်တနီၤနီၤ လၢအဝဲကတဲဝဲဒၣ်ဒ်န့ၣ်လီၤ. ဘၣ်ဆၣ် တနံၤအံၤပဝဲလၢအမ့ၢ်ပှၤစူၢ်က့ၤနာ်က့ၤ ကစၢ်ခရံာ်လၢတဲသးကဟဲက့ၤ ဒ်တဲပျဲၢ်ဘီၣ်တၢ် ဒ်သုထံၣ်အက့ၤထီၣ်လၢမူခိၣ်အသိးန့ၣ် ကဟဲက့ၤလီၤဝဲဒၣ်လီၤ. ဘၣ်ဆၣ်ဘၣ်မနုၤအဃိတဟဲက့ၤလီၤဒ်လဲၣ်န့ၣ် တဲဝဲဒၣ်ဒ်လဲၣ်, ကထံၣ်ဘၣ်ဖုးဝဲဒၣ်လၢစီၤအၤလီၤလးကွၢ်ဖိအဃိ ကထံၣ်ဘၣ်ဖုးဝဲဒၣ်လၢစီၤအၤလီၤလး ကဘါယွၤအဃိ, ကထံၣ်ဘၣ်ဖုးဝဲဒၣ်လၢအဖိအလံၤသ့ၣ်တဖၣ် တသူၣ်ဆူၣ်သးဂဲၤ လၢတၢ်ဘူၣ်တၢ်ဘါ မ့ၢ်ထံၣ်ဘၣ်ဝဲကွဲဒ်န့ၣ် အဝဲဒၣ် နကနၣ်အမဲာ်ကဂ့ၤဧါ, အမဲာ်တဂ့ၤဘၣ်. အဃိကစၢ်ခရံာ်အဲၣ်ဒိးဟဲက့ၤလၢအမဲာ်ဂ့ၤဂ့ၤလီၤ. အဃိန့ၣ်တၢ်မနုၤလဲၣ်, X အဝဲဒၣ်ဟ့ၣ်ဝဲတၢ်ဆၢကတီၢ်လၢ အနီၢ်အဝဲသ့ၣ် ပမ့ၢ်ကွၢ်ဖဲအဆၢဖိ 11 န့ၣ် ကဟဲက့ၤဒ်တၢ်ဘျၣ်အသိး ကဟဲက့ၤတဖျါမဲာ်လီၤ. ဘၣ်ဆၣ်ဘၣ်မနုၤအဃိ အဝဲဒၣ်တဟဲက့ၤဒ်လဲၣ်န့ၣ် ဟ့ၣ်ဒံးဝဲပှၤ တၢ်ဆၢကတီၢ်အခဲအံၤ, အအံၤပကိးဒၣ် extra bonus မ့မ့ၢ်လၢတၢ်သးစူၤ bonus မ့မ့ၢ်လၢ ပတဲအဝဲဒၣ် ဟ့ၣ်ဒံးပှၤတၢ်ဆၢကတီၢ်လၢပှၤကိးဂၤဒဲး ကပီၢ်ယၢ်လီၤက့ၤအသး, တၢ်ဆၢကတီၢ်ပိာ်ပိာ်သးသး, ပှၤလၢအမၤဂ့ၤသ့ၣ်တဖၣ် ကမၤန့ၢ်ခိၣ်သလုးယဲၢ်ဖျၢၣ်လၢာ်, အဂီၢ်ခဲအံၤန့ၣ် ကစၢ်ခရံာ် အဝဲဒၣ် ပထံၣ်ဘၣ်ဝဲဒၣ်လၢ အဝဲဒၣ်မၤယံာ်ဒံးအသးတစဲးဒံး, အဂ့ၢ်ဒ်လဲၣ်, မ့ၢ်ဟဲက့ၤဘၣ်ဖုးခဲအံၤမး ပပြဿနာထီၣ်, မ့ၢ်ပတ ready ဒံး, မ့ၢ်ပဟံၣ်ဖိဃီဖိ ဘါထုကဖၣ် မၤတဘၣ်ဒံးခဲလၢာ်ဒံး. အဃိန့ၣ် တနံၤအံၤပဝဲသ့ၣ်တဖၣ် ကစၢ်ခရံာ်မၤယံာ်စ့ၢ်ကီးအသး လၢကဟဲက့ၤခံဘျီတဘျီန့ၣ်, တနံၤညါအံၤမ့ၢ်ထံၣ်ဝဲဒၣ် ဟီၣ်ခိၣ်တဘ့ၣ်ပှၤခဲလၢာ်မၤန့ၢ်ခရံာ်လံ, ဒီးပှၤခဲလၢာ်အၢၣ်လီၤတူၢ်လိာ်ခရံာ်လံန့ၣ်ဒ် တနံၤညါအံၤ တတုၤကလာ် အဝဲကဟဲက့ၤလီၤလီၤ. မ့ၢ်ဟဲက့ၤလီၤဖဲန့ၣ်ဒ်ဘၣ်မနုၤလဲၣ်, ပဝဲသ့ၣ်တဖၣ် ပတၢ်ပီၢ်ထီၣ်အခံန့ၣ် ဘၣ်ဆၣ်အခံဒုး အဝဲတဟဲက့ၤဒံးဘၣ်, မၤယံာ်ဃာ်ဝဲဒၣ်အသးလၢ အဂ့ၢ်ဒ်အံၤ, တဘၣ်ဘၣ်အသးလၢပှၤကတုၤလၢတၢ်ဟးဂီၤဘၣ်အဃိဒီး ပှၤခဲလၢာ်ကပီၢ်ယၢ်လီၤက့ၤအသးလီၤ. အခဲအံၤန့ၣ် သုကနၣ် ကစၢ်ခရံာ်မ့ၢ်ဟဲက့ၤ အခဲအံၤ အဆင်ပြေလံလၢသုဂီၢ်လံဧါ. မ့ၢ်တပ့ၤဒ်တနံၤအံၤအဝဲမၤယံာ်သးဂ့ၤန့ၣ်, ဒီးဒ်မၤယံာ်တလၢဒ်အကစၢ်နာ်က့ မၤအီၤဖျါလဲၣ်, ကမၤဝဲဒၣ်ဖဲအကြၢးအကြၢးလီၤနီၤ. ဘၣ်မနုၤလဲၣ်ဆို speed ထံလၢာ်ဒီးအဝဲစးထီၣ်ဝဲဒၣ်န့ၣ်လီၤ. မ့ၢ် speed ထံလၢာ်ယၤတဘၣ်, speed ထံမ့ၢ်လၢာ်တကဲခီမီကိ ကတဲဒ်န့ၣ် ဒၢးဃာ်ထံနီၤ. ဆိန့ၣ် တနံၤအံၤ ယကွၢ်လံာ်စီဆှံတဆၢဒီး ယသ့ၣ်နီၣ်လီၤက့ၤယသးလီၤ. မ့ၢ်ဒ်ကစၢ်အဖိတဂၤအသိး တနံၤညါအံၤ တၢ်ဆၢကတီၢ်ဘၣ်လံဘၣ်ဆၣ် အဝဲဒၣ် ဟ့ၣ်ဒံးပှၤတၢ်ဆၢကတီၢ်လၢပှၤခဲလၢာ်ကပီၢ်ယၢ်လီၤက့ၤအသးလီၤ. အဃိန့ၣ် တနံၤအံၤကစၢ်ခရံာ် တမ့ၢ်လၢတဟဲက့ၤဘၣ် ကဟဲက့ၤသပှၢ်ပှၢ်လီၤ. ဘၣ်ဆၣ်အဝဲဒၣ် မၤ delay သးဒ်သိး တၢ်သးခုဖးဒိၣ်လၢယၤ ယတမ့ၢ်တၢ်နီတမံၤတဂၤခီဖျိလၢ ကစၢ်ယွၤအဃိဒီးဘၣ်မနုၤလဲၣ်, ယန့ၢ်သါဃုာ်တၢ်ဒီးအီၤလၢပှၤမူခိၣ်ဖိအကျါန့ၣ်, ကစၢ်ခရံာ်မ့ၢ်ဟဲက့ၤခံဘျီတဘျီ, ဖဲနိၣ်ကတဲာ်ကတီၤသးန့ၣ် သုကနၣ်ပှၤအဆီတလဲအဒိၣ်ကတၢၢ်န့ၣ် ကမ့ၢ်မတၤလဲၣ်. မ့ၢ်ဒၣ် ပဝဲသ့ၣ်တဖၣ်လီၤ. အဃိန့ၣ် တနံၤအံၤ ကစၢ်ယွၤအဲၣ်ဒိးမၤသးခုပှၤအဃိန့ၣ်ဘၣ်မနုၤလဲၣ်, မၤ delay ဃာ်ဝဲဒၣ် အတၢ်ဟဲက့ၤန့ၣ်လီၤ. တဟဲက့ၤဒ်တအိၣ်ဘၣ်နီၤ, ကဟဲက့ၤဝဲသပှၢ်ပှၢ်လီၤ. အဃိန့ၣ် ဖဲကစၢ်ခရံာ်မ့ၢ်ဟဲက့ၤန့ၣ် ပကကွၢ်ဃုာ်လိာ်ပသး, မ့ၢ်ပပာ်လၢပှၤအနံၣ်ကျါလဲၣ်, ဒီးယနာ်လၢပကနံၣ်သကိးကိးဂၤဒဲး, ခီဖျိလၢအဟ့ၣ်ပိာ်ပှၤတၢ်ဆၢကတီၢ်ဒီးမၤယံာ်ဝဲဒၣ်အသး လၢပဝဲသ့ၣ်တဖၣ် ပကန့ၢ်သါဃုာ်တၢ်ဒီးကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်ဒိၣ်မး လၢမုၢ်ဟါဒီကတီၢ်နၣ်ရံၣ်ခဲအံၤ ဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် တၢ်မၤလိဒုဒီးကတၢၢ်လံဝဲဒၣ်လံ. ဘၣ်ဆၣ်သနာ်က့ဒီးတၢ်လၢပကဘၣ်စးထီၣ်က့ၤအီၤ မ့ၢ်တၢ်အိၣ်မူထွဲက့ၤကစၢ်ယွၤအကလုၢ်ကထါလၢကတိၤတၢ်ဒီးပှၤသ့ၣ်တဖၣ်န့ၣ်လီၤ. ပစံးဘျုးက့ၤပသရၣ်ဒိၣ်မး လၢအဝဲနီၢ်ကစၢ်ဒၣ်ဝဲ ဟ့ၣ်ဆၢဟ့ၣ်ကတီၢ် ဒီးလၢတနွံဘၣ်တနွံ ဒုးနၢ်ပၢၢ်ပှၤ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. လၢတၢ်ခဲလၢာ်အဖီခိၣ်န့ၣ် ပစံးဘျုးက့ၤကစၢ်ယွၤဒိၣ်မး လၢအိၣ်ဒီးပှၤ ပတၢ်မၤလိကစၢ်ယွၤကလုၢ်ကထါတၢ်မ့ၢ်တၢ်တီတဘျီညါအံၤ တၢ်တြီမၤတံာ်တာ်ပှၤတအိၣ်နီတမံၤဘၣ်. အဃိသတးဒီးပစံးဘျုးကစၢ်ယွၤဒိၣ်မး, ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ် မိၢ်ပၢ်ခိၣ်နၢ်ဒီပုၢ်ဝဲၢ်သ့ၣ်တဖၣ်လၢတၢ်မၤလိသကိးကစၢ်ယွၤအကလုၢ်ကထါ တနီၤဒုဒီးလၢဆဲးကျိးန့ၢ်တီၢ်ကအိၣ်ဝဲဒၣ် ဒီးဒ်န့ၣ်အသိးတနီၤ လၢတၢ်လံာ်စီဆှံပူၤလီၤ. ပစံးဘျုးသုဒိၣ်မး လၢသုအဲၣ်ကစၢ်ယွၤ သုဆၢမၤလိနၢ်ဟူဘၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဃိ ပစံးဘျုးဘၣ်သုဒိၣ်မးန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ် လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ဒ်ပအိၣ်စ့ၢ်ကီးဒီးဆဲးဖီကဟၣ်လၢပသူအီၤသ့ၣ်တဖၣ်အံၤ ဘၣ်တၢ်ကွၢ်ထွဲန့ၢ်ပှၤ လၢပသရၣ်မုၣ်မၤအ့ ဃုာ်ဒီးပပုၢ်သ့ၣ်တဖၣ်လၢတၢ်မၤသကိးတၢ် ပဖံဖံလၢဒ့န့ၢ်ပှၤတၢ် ပစံးဘျုးဘၣ်သုဒိၣ်မးစ့ၢ်ကီးန့ၣ်လီၤ. မ်ပှၤဟဲလၢယွၤအမံၤဘၣ်ဆိၣ်ဂ့ၤကိးဒ်နီၢ်ဂၤဒဲးန့ၣ်တက့ၢ်. ခဲအံၤပကလဲၤဝဲဒၣ်လၢတၢ်ထုကဖၣ်လၢခံ လၢကဘၣ်တၢ်ဆှၢပှၤလၢသရၣ်မုၣ်မူလ့နီၢ်ကစၢ်ဒၣ်ဝဲန့ၣ်လီၤ. တၢ်ထုကဖၣ်အဂ့ၢ်ဒ်ဒီးတနံၤညါအံၤ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤနံၤသးခုကအိၣ်လီၤ. ပကသ့ၣ်နီၣ်ဆၢဂ့ၤဘၣ်လၢတၢ်ထုကဖၣ် လၢအကျါန့ၣ်ဒီး ခဲမုၢ်ဆ့ၣ်တနံၤ ပညါဃံလၤနီၢ်ကစၢ်ဒၣ်ဝဲ ကဘၣ်နုာ်လီၤဝဲဆူတၢ်ကွဲးတၢ်ကၤအဃိသတးဒီး ပကသ့ၣ်နီၣ်အဝဲလၢတၢ်ထုကဖၣ် လၢတၢ်ကွဲးတၢ်ကၤတဘျီညါအံၤ ကအိၣ်ဒီးဂံၢ်ဘါလၢပှဲၤ ကပူၤဖျဲးဒီးတၢ်ပျံၤတၢ်ဖုးသ့ၣ်တဖၣ်န့ၣ် ပကသ့ၣ်နီၣ်ဆၢဂ့ၤဘၣ်ဆူပညါလၢတၢ်ထုကဖၣ်န့ၣ်တက့ၢ်. ဒီးဒ်န့ၣ်အသိးပစံးဘျုးကစၢ်ယွၤဒိၣ်မး လၢပဝဲၢ်ခွါစၢ်ဒိၣ်ထူနီၢ်ကစၢ်ဒၣ်ဝဲ ဟဲက့ၤလီၤဘၣ်လၢတၢ်ဆါဟံၣ်လံအဃိသတးဒီး မ့ၢ်ပတၢ်စံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ခဲအံၤ ပကသးဝံၣ်ဝဲဒၣ်တၢ်ထုကဖၣ်ဆၢကတီၢ်ထဲတဆၢ မ့ၢ်ဝံၤဒီး ပသရၣ်မုၣ်နီၢ်ကစၢ်ဒၣ်ဝဲကဆှၢပှၤလၢတၢ်ထုကဖၣ်, ဒီးတရံးဃီပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လၢပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်. တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးဘၣ်နၤဒိၣ်မးန့ၣ်လီၤ. အဘူးကတၢၢ် ပတၢ်လဲၤခီဖျိလၢမုၢ်တနံၤအံၤဒၣ်လဲာ်န့ၣ် ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤဟ့ၣ်ပှၤတၢ်မူအသါ, ဃုာ်ဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢအကၢကီၣ်ဒီးပှၤ, ဒီးတကးဒံးဘၣ်လၢဒီတနံၤညါအတၢ်အိၣ်မူ တၢ်လဲၤခီဖျိ ဒ်ဒၣ်ကယဲၢ်န့ၣ် ကစၢ်ယွၤဆိၣ်ဂ့ၤပှၤ တဂၤလၢပလီၢ်ပကျဲဒၣ်ဝဲ, ပဝဲတနီၤဒုဒီးလၢဟံၣ်ဃီတၢ်ဖံးတၢ်မၤ, ပဝဲတနီၤဒုဒီးလၢတၢ်ဟးထီၣ်က့ၤလီၤ တၢ်အိၣ်တၢ်ဆိးအပူၤ, ကစၢ်ဆိၣ်ဂ့ၤစိာ်ဆှၢပဝဲဒၣ်ကိးဒ်နီၢ်ဂၤဒဲး, ဒီးမုၢ်လွံၢ်နံၤ လၢကိးနွံဒဲးန့ၣ် ပအိၣ်စ့ၢ်ကီးဒီးတၢ်ဆၢကတီၢ်, တၢ်သဘျ့, တၢ်ခွဲးတၢ်ယာ်လၢလၢပှဲၤပှဲၤ, လၢပကပာ်ဖှိၣ်သကိးဘၣ်ပသးလၢကစၢ်ယွၤအတၢ်လုၢ်ဟံၣ်စီဆှံအပူၤ, ဒီးမၤလိအါထီၣ်ဘၣ်ယွၤအကလုၢ်ကထါတၢ်မ့ၢ်တၢ်တီ, လၢကသိၣ်လိပှၤ, လၢကနဲၣ်လိပှၤ, လၢပကဒိၣ်တုာ်ခိၣ်ပှဲၤဒ်ကစၢ်အဖိမုၣ်ဖိခွါသ့ၣ်တဖၣ်အသိးအဃိန့ၣ်ဒီး, နဟ့ၣ်ခွဲးဟ့ၣ်ယာ်ပှၤအဃိဒီးတၢ်ဘျုးဒိၣ်မးန့ၣ်လီၤ. မ်ကစၢ်ယွၤအမံၤကဘၣ်တၢ်မၤလၤကပီၤအီၤ, ဒီးတၢ်စံးထီၣ်ပတြၢၤအီၤအစိၤစိၤဃၣ်န့ၣ်တက့ၢ်. ပစံးဘျုးကစၢ်ယွၤလၢကစၢ်ယွၤဆိၣ်ဂ့ၤပှၤ, လၢတၢ်ဆၢကတီၢ်အံၤအဖီခိၣ်ဒၣ်လဲာ်န့ၣ်, ပအိၣ်ဒီးတၢ်သဘျ့တၢ်ခွဲးတၢ်ယာ်လၢလၢပှဲၤပှဲၤ, တကးဘၣ်ပခိၣ်ပနၢ်, ပသရၣ်သမါသ့ၣ်တဖၣ်လၢ အဟ့ၣ်တၢ်ဆၢကတီၢ် အပာ်စီဆှံနီၢ်ခိနီၢ်သး, ဒီးလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဃိဒီး တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ် ပသရၣ်ဒိၣ် လၢတၢ်အိၣ်မူတၢ်လဲၤခီဖျိ လၢတၢ်သးခုကစီၣ်အတၢ်ဖံးတၢ်မၤအပူၤ, ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါလၢနီၢ်ခိလၢသူၣ်လၢသး, ဒီးကအိၣ်စ့ၢ်ကီးဒီးတၢ်ထံၣ်လၢဟဲခီဖျိအသးလၢကစၢ်ယွၤအတၢ်ဆိၣ်ဂ့ၤအပူၤ, ဃုာ်ဒီးပသရၣ်မုၣ်, ဃုာ်ဒီးဖိမုၣ်ဖိခွါ, ဃုာ်ဒီးမိၢ်ပၢ်, ဒီပုၢ်ဒီဝဲၢ်, ခံခီယာ်ဘး, ကအိၣ်ဆူၣ်အိၣ်ချ့လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအပူၤ, ဃုာ်ဒီးတၢ်အိၣ်ဖှိၣ်ဖိလံၤ လၢအဘၣ်ထွဲ လၢအအိၣ်ဘူးမ့ၢ်ဂ့ၤ အအိၣ်ယံၤမ့ၢ်ဂ့ၤ, ဃုာ်ဒီးပှၤမၤသကိးတၢ်သ့ၣ်တဖၣ်, ဃုာ်ဒီးပဒီပုၢ်ဒီဝဲၢ်လၢလီၤဘူးလီၤယံၤကိးဂၤဒဲး, ကမ့ၢ်တၢ်ဆိၣ်ဂ့ၤတမံၤဃီအဂီၢ်, ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ပစံးဘျုးဘၣ်ကစၢ်ယွၤ, ဒီးကတီၢ်ဒီးနၣ်ရံၣ်အံၤစ့ၢ်ကီး, ပဆၢဂ့ၤဆၢဝါဘၣ်စ့ၢ်ကီး လၢတနံၤအံၤ မိၢ်ပၢ်ဖံဖုမုၢ်ဂၢ်ဖါတံၢ်, ဖိဒိၣ်စၢ်လံၤ, ဖိမုၣ်ဖိခွါ တမုၣ်တခွါ ဒီပုၢ်ဒီဝဲၢ် တဂၤဘၣ်တဂၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤလၢတနံၤညါအံၤမ့ၢ်ဂ့ၤ, ဟံၣ်ဖိဃီဖိဒူၣ်ဖိထၢဖိလၢအချုးန့ၢ်နံၣ်သးခုမ့ၢ်ဂ့ၤ, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢအဝဲသ့ၣ်ကိးဒ်နီၢ်ဂၤဒဲးအလိၤ, ကအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ, စုထံၣ်န့ၢ်တၢ်ဖံးတၢ်မၤလၢဖံးဝဲမၤဝဲလၢကအီၣ်ဘၣ်အီဘၣ်, ကစၢ်ယွၤကဆိၣ်ဂ့ၤ, ဒီးဟံၣ်ပူၤဃီပူၤမ့ၢ်ဂ့ၤ, နီၢ်တဂၤဘၣ်တဂၤတၢ်အိၣ်မူတၢ်လဲၤခီဖျိမ့ၢ်ဂ့ၤ, ကပလၢၢ်ဘၣ်ယွၤအတၢ်အဲၣ် ယွၤအတၢ်ကဟုကယာ် လၢနီၢ်ခိလၢသူၣ်လၢသး လၢတၢ်အိၣ်မူတၢ်လဲၤခီဖျိအပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ် ဒီပုၢ်ဒီဝဲၢ် ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤမ့ၢ်ဂ့ၤ, နံၣ်သးခုမ့ၢ်ဂ့ၤ ကိးဒ်နီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဝံသးစူၤဒိကနၣ်လၢ်ဘၣ်ပတၢ်ထုကဖၣ်, ဒီးသးကညီၤဒီးမၤစၢၤဆိၣ်ဂ့ၤဘၣ်ဒီပုၢ်ဒီဝဲၢ်ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပစံးဘျုးကစၢ်ယွၤဒိၣ်မး လၢဖဲလၢမဟါတနံၤန့ၣ် ပနၢ်ဟူဘၣ်လၢ ပဝဲၢ်ခွါဆၣ်ဒိၣ်ထူ လၢတၢ်သတူၢ်ကလာ် အဝဲဘၣ်ထီၣ်တၢ်ဆါဟံၣ် ဒီးတနံၤအံၤန့ၣ် ပသ့ၣ်ညါဘၣ်လၢအဝဲစံၣ်လီၤက့ၤတၢ်ဆါဟံၣ်အဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီးဒံး ပဝဲၢ်တဂၤအံၤအတၢ်လဲၤခီဖျိလၢတၢ်ဆူးတၢ်ဆါဒုဒီး အလၢဒိၣ်ဝဲဒၣ်ဒိၣ်မးန့ၣ်လီၤ. တူၢ်ဘၣ်ဝဲစ့ၢ်ကီး ကီကီခဲခဲလီၤ. ဘၣ်ဆၣ် ပဃ့ကညးဘၣ်ကစၢ်ယွၤ လၢကစၢ်ယွၤကဟ့ၣ်အီၤ သးအတၢ်ဂံၢ်တၢ်ဘါလၢတၢ်လဲၤခီဖျိအံၤအဖီခိၣ်, ဃုာ်ဒီး ပပုၢ်ဒ့မုၣ်သရၣ်မုၣ်လၢအံးထွဲကွၢ်ထွဲအီၤအဘူးကတၢၢ်မ့ၢ်ဂ့ၤ, ဟံၣ်ဖိဃီဖိ မိၢ်ဒီးဒီပုၢ်ဒီဝဲၢ်ကိးဂၤဒဲးမ့ၢ်ဂ့ၤ, ကအိၣ်ဆူၣ်အိၣ်ချ့ လၢနီၢ်ခိလၢသူၣ်လၢသးအဂီၢ်စ့ၢ်ကီးန့ၣ် ပၢ်ဧၢ, သးကညီၤဒီးမၤစၢၤဘၣ် ပဝဲၢ်ခွါဆၣ်ဒိၣ်ထူ ဃုာ်ဒီးပှၤလၢအဘၣ်ထွဲဒီးအီၤကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးအဒိၣ်ကတၢၢ် ပစံးဘျုးဘၣ်ကစၢ်ယွၤ လၢကစၢ်ယွၤဆိၣ်ဂ့ၤပှၤ, ပတၢ်လဲၤခီဖျိသ့ၣ်တဖၣ် မ့ၢ်အိၣ်ဝဲအကလုာ်အလွဲၢ်အါမံၤအါမျိုးဘၣ်ဆၣ်, ကစၢ်ယွၤအတၢ်ဆိၣ်ဂ့ၤ အတၢ်ဒီသဒၢ အတၢ်အံးထွဲကွၢ်ထွဲ မ့ၢ်တၢ်လၢတၢ်ပှဲၤအဃိဒီး တၢ်ဘျုးဒိၣ်မးန့ၣ်လီၤ. တဘျီဘၣ်တဘျီစ့ၢ်ကီးန့ၣ် ပဘၣ်လဲၤခီဖျိမုၢ်နံၤမုၢ်သီသ့ၣ်တဖၣ်, တဘျီဘျီမၤအသးပှဲၤဒီးတၢ်ပျံၤတၢ်ဖုး, တၢ်လီၤဘၣ်ယိၣ်ဘၣ်ဘီဒိၣ်မးန့ၣ်လီၤ. နာ်သက့ဒီးဖဲလၢ ပဃ့တၢ်လၢကစၢ်ယွၤအအိၣ်တဘျီဘၣ်တဘျီမ့ၢ်ဂ့ၤ, ဖဲလၢပဖးကစၢ်ယွၤအကလုၢ်ကထါမ့ၢ်ဂ့ၤ, ဖဲလၢပမၤလိန့ၢ်ဘၣ်ကစၢ်ယွၤအကလုၢ်ကထါမ့ၢ်ဂ့ၤန့ၣ်ဒီး, ကဲထီၣ်က့ၤမး သးအတၢ်ဂံၢ်တၢ်ဘါ လၢခါဆူမဲာ်ညါ ပတၢ်အိၣ်မူလၢကစၢ်ကပာ်မူဒံးပှၤဒၣ်ကယဲၢ်န့ၣ်, ပတၢ်ဘၣ်ယိၣ်ဘၣ်ဘီ ပတၢ်ဝံတၢ်ယိး ပတၢ်ပျံၤတၢ်ဖုးသ့ၣ်တဖၣ်အပူၤန့ၣ်, ကစၢ်ယွၤဒိၣ်န့ၢ်တၢ်ကီတၢ်ခဲခဲလၢာ်န့ၣ် ပသ့ၣ်ညါဘၣ်ပဝဲဒၣ်, ဒီးတကးဘၣ်ပဒိးန့ၢ်ဘၣ်စ့ၢ်ကီးသးအတၢ်ဂံၢ်တၢ်ဘါ ခီဖျိလၢယွၤအကလုၢ်ကထါတၢ်မ့ၢ်တၢ်တီ ဒုးဆူၣ်ထီၣ်ပှၤအဃိဒီးတၢ်ဘျုးဒိၣ်မးန့ၣ်လီၤ. လၢဟါဒီးဆၢကတီၢ်နၣ်ရံၣ်အံၤ ယွၤအကလုၢ်ကထါတၢ်မ့ၢ်တၢ်တီလၢ ပဖးဘၣ်အီၤမ့ၢ်ဂ့ၤ, ပနၢ်ဟူဘၣ်အီၤခီဖျိလၢ ပသရၣ်ဒိၣ်အတၢ်သိၣ်လိနဲၣ်လိ တဲပျးဘၣ်ပှၤမ့ၢ်ဂ့ၤ, ဒီးအဒိၣ်ကတၢၢ်ဒုဒီး တၢ်ခဲလၢာ် ပဖီၣ်အီၤမ့ၢ်တန့ၢ်ခဲလၢာ် ပမ့ၢ်တနၢ်ပၢၢ်အီၤလ့ၤတုၤလ့ၤတီၤဘၣ်ဆၣ်, ပဃ့ကညးဘၣ်ကစၢ်ယွၤလၢ သးမုၢ်စီဆှံကဒုးနၢ်ပၢၢ်အါထီၣ်က့ၤပှၤ လၢပတၢ်အိၣ်မူတနံၤဘၣ်တနံၤ, အဒိၣ်ကတၢၢ် တၢ်ဆၢကတီၢ်လၢကစၢ်ယွၤဟ့ၣ်ဒံးပှၤန့ၣ် ပသုတစဲၤခံလၢတၢ်ပီၢ်ယၢ်လီၤက့ၤပသး, ပသုတစဲၤခံလၢပတၢ်မ့ၢ်တၢ်အပူၤတဂ့ၤအဂီၢ်န့ၣ်, ဝံသးစူၤဒုးနၢ်ပၢၢ်အါထီၣ်ဘၣ်ပှၤ, ဒီးခီဖျိလၢကစၢ်ယွၤအတၢ်အဲၣ်ပှၤ, ကစၢ်ယွၤအတၢ်ဝံသးစူၤပှၤအဃဲၣ်ဃဲၣ် လၢတၢ်ဆၢကတီၢ်အံၤအဖီခိၣ်ဒၣ်လဲာ်န့ၣ် ပကနၢ်ပၢၢ်က့ၤ, ဒီးပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢ ဟဲက့ၤသကိးလၢကစၢ်ယွၤအဂီၤထံး လၢတၢ်ပီၢ်ယၢ်လီၤက့ၤပသး, ဒီးတၢ်အိၣ်မူလၢအတုၤထီၣ်ဘးက့ၤဒ်ခရံာ်ဖိတံၢ်နီၢ်တဂၤအသိး, လၢလီၣ်ဖျါထီၣ်က့ၤကစၢ်ယွၤအလၤကပီၤ လၢပတၢ်အိၣ်မူတနံၤဘၣ်တနံၤ, လၢတၢ်စံးတၢ်ကတိၤလၢတၢ်ပာ်သူၣ်ပာ်သး, လၢတၢ်ခူသူၣ်လၢတၢ်ဆိကမိၣ်ဒၣ်က့ၤန့ၣ် ကမ့ၢ်တၢ်လၢအဘၣ်ကစၢ်ယွၤအသးကသ့အဂီၢ်န့ၣ်, ဆိၣ်ဂ့ၤဘၣ်ပဝဲယွၤအပှၤဂီၢ်မုၢ် လၢအအိၣ်လၢသရိာ်ပူၤမ့ၢ်ဂ့ၤ, လၢအိၣ်လၢဆဲးကျိးန့ၢ်တီသ့ၣ်တဖၣ်အပူၤမ့ၢ်ဂ့ၤ, လၢအိၣ်လၢလီၤဘူးလီၤယံၤကိးဂၤဒဲးစ့ၢ်ကီးန့ၣ်တက့ၢ်. လူလီၤဂာ်လီၤဘၣ် တၢ်ဆိၣ်ဂ့ၤဆိၣ်ဝါလၢပဝဲနဖိမုၣ်ဖိခွါအလိၤကိးဂၤဒဲးစ့ၢ်ကီးန့ၣ်တက့ၢ်. အဒိၣ်ကတၢၢ်ပၢ်သးဘိယွၤဧၢ, ပစံးဘျုးနၤလၢနဆိၣ်ဂ့ၤပှၤ လၢပတၢ်လဲၤခီဖျိအါမံၤအါမံၤအဃိဒီး, ပတဲဘၣ်နၤလၢတၢ်ဘျုးဒိၣ်မးန့ၣ်လီၤ. နာ်သက့ဒီး ခါဆူမဲာ်ညါတၢ်အိၣ်မူစ့ၢ်ကီးန့ၣ် ပလိၣ်ဘၣ်ဒံးနၤထီဘိစ့ၢ်ကီးလီၤ. ဝံသးစူၤ လဲၤဒီးတၢ် လဲၤတၢ်ဒီးပှၤ, အိၣ်ဒီးပှၤ, ဒီးဆိၣ်ဂ့ၤဒံးပှၤ လၢခါဆူမဲာ်ညါတၢ်အိၣ်မူတၢ်လဲၤခီဖျိစ့ၢ်ကီးန့ၣ်တက့ၢ်. တၢ်ထုကဖၣ်အဂ့ၢ်အကျိၤလၢပကဘၣ်ဘါထုကဖၣ် လၢအအိၣ်လီၤတဲာ်သ့ၣ်တဖၣ် လၢပတဘါဘၣ်အီၤ လၢပတဃ့ဘၣ်အီၤ လၢအကတီၢ်အံၤဒၣ်ကယဲၢ်န့ၣ် ပနာ်စ့ၢ်ကီးလၢကစၢ်ဧၢ, နမ့ၢ်ကစၢ်လၢအထံၣ်တၢ်တူၢ်ကွၢ်တၢ်ဖျါ, တၢ်လၢပလိၣ်ဘၣ်လၢပဝဲနီၢ်တဂၤဘၣ်တဂၤမ့ၢ်ဂ့ၤ, တၢ်လၢပလိၣ်ဘၣ်လၢပခရံာ်တၢ်အိၣ်ဖှိၣ်မ့ၢ်ဂ့ၤ, တၢ်လၢပလိၣ်ဘၣ်လၢပထံပကီၢ်အဂီၢ်မ့ၢ်ဂ့ၤ, တၢ်လၢပလိၣ်ဘၣ်လၢပဝဲကိးဒ်နီၢ်ဂၤဒဲးပတၢ်အိၣ်မူအပူၤန့ၣ် ပနာ်ဒီးပသ့ၣ်ညါလၢတအိၣ်သဒၢလၢကစၢ်အမဲာ်ညါဘၣ်. တၢ်လၢပဃ့မ့ၢ်ဂ့ၤ, တၢ်လၢပတဃ့ဒီးအိၣ်လၢတဲာ်တံၢ်သ့ၣ်တဖၣ်မ့ၢ်ဂ့ၤ, ဝံသးစူၤဒီးမၤလၢမၤပှဲၤ, ဒီးဆိၣ်ဂ့ၤက့ၤပှၤဒ်တၢ်ဘၣ်နသးအသိးစ့ၢ်ကီးန့ၣ်တက့ၢ်. ကတီၢ်ဒီးနၣ်ရံၣ်အံၤ ပတၢ်ဃ့သကွံာ်ကညးထီၣ်တၢ်, ဒီးပတၢ်ဒိအးလီၤပဆၢပကတီၢ်ခဲလၢာ်အံၤစ့ၢ်ကီးန့ၣ် ပကဆီတလဲဒီးယွၤအတၢ်ဆိၣ်ဂ့ၤခီဖျိ ပတၢ်ဂ့ၤတၢ်ဝါပတၢ်စီတၢ်ဆှံန့ၣ် တအိၣ်ဒီးပှၤဘၣ်. ထဲတမံၤန့ၣ် ပဒိးသန့ၤပသးဒၣ်ထဲလၢနဖိခွါယ့ၣ်ၡူးခရံာ်အမံၤ, ပဃ့ကညးနၤ, ဒီးပစံးဘျုးက့ၤနၤလၢတၢ်ခဲလၢာ်အဖီခိၣ်န့ၣ်လီၤ. တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤအီၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤ, ဒီးဒိးပၢဒိးဆှၢသးလၢအကလုၢ်ကထါ, ဒီးခရံာ်အိၣ်လၢပပူၤ, ဒီးပၢပှၤလၢပကလဲၤတၢ်လၢတၢ်ဘၣ်အသးအံၤအဃိ, ယွၤအပှၤဂီၢ်မုၢ်သ့ၣ်တဖၣ်ကလၢထီၣ်ပှဲၤထီၣ်ဒ်ကစၢ်ယွၤအိၣ်ဒီးတၢ်တိာ်, ဘၣ်ဆိၣ်ဂ့ၤဆိၣ်ဝါ, ဘ့ၣ်မုာ်ခုလီၤအိၣ်ဆူၣ်အိၣ်ချ့သူၣ်ဖှံသးညီ, ဃုာ်ဒီးစုထံၣ်န့ၢ်တၢ်ဖံးတၢ်မၤလၢဖံးမၤဝဲခဲလၢာ် ယွၤတၢ်ဆိၣ်ဂ့ၤကလီၤဘၣ်လၢညါဃံလၤလၢခဲမုၢ်ဆ့ၣ်ကဘၣ်နီၣ်တၢ်ကွဲးတၢ်ကါလၢဘၣ်ကွဲးတၢ်သဒံပူၤလၢအအိၣ်, ဃုာ်ဒီးပုၢ်ဒ့ခွါစးဒိၣ်ထူလၢစံးလီၤဘၣ်က့ၤတၢ်ဆါဟံၣ်ကဘျါက့ၤ, ဒီးတနံၤအံၤကစၢ်ဖိမုၣ်ဖိခွါလၢအနုာ်လီၤဝဲဒၣ်တၢ်ဒိးစဲသ့ၣ်တဖၣ်, ဒီးတနံၤအံၤလၢဘၣ် 26 သီ, အိၣ်ဒီးဖိပလံၤသ့ၣ်တဖၣ် လၢကနုာ်လီၤတၢ်ဒိးစဲသ့ၣ်တဖၣ်ကိးဒ်နီၢ်ဂၤဒဲး အလိၣ်ဒီးထါညါအံၤ ကစၢ်ဖိမုၣ်ဖိခွါလၢအိၣ်လၢသရိာ်စိမိပူၤ, Zoom meeting, Facebook Live Stream, YouTube ကိးဒ်နီၢ်ဂၤဒဲး, လၢပအိၣ်လၢကစၢ်အမဲာ်ညါ ဒီးပာ်ဖှိၣ်သကိးပသး, ဒီးဟံးန့ၢ်သကိးကစၢ်အတၢ်ကတိၤတၢ်ဒီးပှၤခီဖျိကလုၢ်ကထါ, ဒုးလၢဒုးပှဲၤက့ၤပှၤတၢ်အိၣ်မူလၢပၢဒုးထံကလ့ၢ်ဒ်မဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်ဘျုး.